ကယၤ က့ၤပဟီၣ်ခိၣ်ခိၣ် လၢအပှဲၤဝဲဒီးတၢ်ကိၢ်တၢ်ဂီၤ ဟူ ဟါ ယူာ်ဃီၤနစု ကျဲးစၢးသူၣ်ထီၣ် မၤမုာ်ဟီၣ်ခိၣ် လဲၤယွၤတၢ်အဲၣ် ပက့ၤပသးပသး လဲၤယွၤတၢ်အဲၣ်လ့ ကပီၤပသး ဟူ ဟါ သူၣ်ထီၣ်သကိး ယွၤအတၢ်အဲၣ် လၢပဟံၣ်ပူၤ လၢမုၢ်ဂီၤကတီၢ် ဖှံလီၤတၢ်အဲၣ် လၢတၢ်ကတိၤ တၢ်အိၣ်မူ ကဲပဝး တၢ်လဲၤတၢ်က့ၤ လၢတၢ်အိၣ်တၢ်ဆိး ပျဲပှၤကထံၣ် တၢ်အဲၣ်ပတၢ် လၢနပူၤ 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 တၢ်ဘျုးဒိၣ်နီၢ်မးန့ၣ်လီၤ. ဆိသးခုဒီးစံးဘျုးဘၣ် ကစၢ်သးဘိယွၤ ဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် ပအိၣ်ဘၣ်လၢအဂၢၢ်ပူၤ ဒီးပကစးထီၣ်ဘၣ်ပမုၢ်နံၤဒီးအီၤအဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိန့ၣ်လီၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ်, ပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်သးဘိလၢအဆိ, လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပဝဲကဒဲကဒဲ ပဆၢဂ့ၤဆၢဝါလိာ်သကိးပသးလီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးလၢပထံလီၢ်ကီၢ်ပူၤ, ပထံဆၢကီၢ်ဆၢအဂီၢ်န့ၣ် မ့ၢ်ဝဲဒၣ် ဂီၤလၢအဂ့ၤလီၤ. တၢ်ဘျုးဒိၣ်နီၢ်မးလီၤ. ဒီးပမိၢ်ပၢ် ပခိၣ်ပနၢ် ပဒီပုၢ်ဒီဝဲၢ် ပတံၤဖိသကိးဖိ တနီၤအဂီၢ်ဒုးန့ၣ်ကမ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤန့ၣ်ကမ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤန့ၣ်ကမ့ၢ်ဝဲဒၣ်နၤလၢအဂ့ၤန့ၣ်လီၤ. တၢ်ဘျုးဒိၣ်နီၢ်မးလီၤ. ခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ် ကစၢ်သးဘိယွၤအဆၢကတီၢ်န့ၣ်လီၤ. ပှၤလၢအသန့ၤအသးလၢယွၤ, လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ကမၤအသးဒ်သ့ၣ်သူၣ်အသးလၢထံနံၤ, လၢအစဲၤလီၤအဂံၢ်လၢထံကျိအနံၤ, ဒီးတုၤတၢ်ကိၢ်ဟဲဝဲဒီး တထံၣ်ဘၣ်ဝဲဘၣ်. အလၣ်အိၣ်သံကစဲာ်, ဒီးနံၣ်လၢတၢ်တဟဲဆူဘၣ်န့ၣ် တလီၤညွံးဘၣ်ဝဲဘၣ်, ဒီးသးထီၣ်တၢ်သၣ်န့ၣ် တတူာ်ဘၣ်ဝဲဘၣ်. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ်, အဘူးကတၢၢ်လီၤ. ဒီးတနၤကျၢၤ ပလဲၤခီဖျိအီၤပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတကးဒံးဘၣ် ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ် ခီဖျိလၢ ကစၢ်ဘျုးတၢ်ဆိၣ်ဂ့ၤလီၤဘၣ်လၢပပဝဲဖိလံၤအဖီခိၣ် ထူထူတီတီသတးဒီး ပဝဲဖိလံၤသ့ၣ်တဖၣ်န့ၣ်လီၤ. ပမ့ၢ်အိၣ်ဝဲဒၣ်လၢတၢ်လီၢ်အါပူၤအါတီၤ သနာ်က့န့ၣ်ပၢ်ဧၢ, စံးဘျုးနၤဒိၣ်နီၢ်မး လၢသးတဖျၢၣ်ဃီန့ၣ် ပပာ်ဖှိၣ်ဘၣ်ပသးလၢကစၢ်သးဘိယွၤအခီၣ်ထံးမဲာ်ညါ, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးနၤလၢတၢ်သဘျ့, ဒီးတကးဒံးဘၣ် ပကနၢ်ဟူဘၣ်စ့ၢ်ကီး နကလုၢ်နကထါတၢ်မ့ၢ်တၢ်တီစီဆှံကတိၤတၢ်ဒီးပှၤ, ဒီးတကးဒံးဘၣ် ပကဆၢဂ့ၤဆၢဝါလိာ်သကိးဘၣ်ပသး လၢတၢ်ထုကဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဆိၣ်ဂ့ၤဘၣ်ပဝဲကစၢ်ဖိမုၣ်ဖိခွါ လၢပအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံးနီၢ်ဂၤဒဲး, ဟ့ၣ်ဘၣ်ပဝဲလၢနီၢ်ခိဂံၢ်ဘါ, နီၢ်သးအဂံၢ်ဘါ, တၢ်သူၣ်မံသးမုာ် တၢ်သူၣ်ခုသးခု, လၢလၢပှဲၤပှဲၤန့ၣ် ပကဒိးန့ၢ်ဘၣ်အီၤ, ဟဲလၢကစၢ်သးဘိယွၤအဂီၢ် ဆိၣ်ဂ့ၤသးညီမၤစၢၤပှၤ, ဒီးပသးအခီၣ်ရှ့ၣ်သ့ၣ်တဖၣ်န့ၣ် ကကဆှီဝဲကိးဒံးနီၢ်ဂၤဒဲး, ဒီးကစၢ်သးမုာ်စီဆှံကစၢ် မၤတၢ်လၢပသူၣ်ကံၢ်ပသးလဲပူၤ, ကန့ၢ်ဝဲမျးကယၤပှဲၤပှဲၤဖီခိၣ်အဂီၢ်, ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ကစၢ်အကလုၢ်ကထါလၢ ပကနၢ်ဟူအီၤန့ၣ်ပၢ်ဧၢ, ပနၢ်ဟူအီၤဝံၤဒီးသုတဝံၤဝဲဖဲအံၤတဂ့ၤ, ပကတိၢ်န့ၢ်အီၤလၢပသူၣ်ကံၢ်ပသးလဲပူၤ, ပကမူထွဲအီၤအဂ့ၤကတၢၢ်, ဒ်တၢ်ဘၣ်ကစၢ်သးဘိယွၤအသးအဂီၢ်, ဆိၣ်ဂ့ၤသးညီမၤစၢၤပှၤ, ဒုးနၢ်ပၢၢ်ပှၤ ဒုးကူၣ်သ့ပှၤန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးမုၢ်တဂီၤအံၤ, ကစၢ်အဖိမုၣ်လၢကဟ့ၣ်ခီဟ့ၣ်နီၤပှၤ, လၢကစၢ်သးဘိယွၤအကလုၢ်ကထါစ့ၢ်ကီးပၢ်ဧၢ, ပၢၤအီၤ, ဒုးစံးဒုးကတိၤအီၤ, ဟ့ၣ်ဂံၢ်ဟ့ၣ်ဘါအီၤလၢလၢပှဲၤပှဲၤ, ဒီးတၢ်ထုကဖၣ်သူၣ်ကံၢ်ကညးစ့ၢ်ကီး, ကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးအဂီၢ်, ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ပဟဲလၢကစၢ်သးဘိယွၤအခီၣ်ထံးမဲာ်ညါအံၤစ့ၢ်ကီးန့ၣ်, ပအိၣ်ဒီးပတၢ်မုၢ်လၢ် ပတၢ်တိာ် ပတၢ်ပညိၣ် ပသးအတၢ်ထုကဖၣ်သ့ၣ်တဖၣ် ဂၤမံၤဂၤမံၤစ့ၢ်ကီးန့ၣ်လီၤ. ဝံသးစူၤလီၤ, မၤလၢပှဲၤန့ၣ်ဒ်တၢ်ဘၣ်ကစၢ်သးဘိယွၤအသးန့ၣ်တက့ၢ်. မုၢ်တဂီၤအံၤ ပတၢ်လုၢ် ကမ့ၢ်ဒၣ်ဝဲတၢ်လုၢ် စၢကဲၤနၢမူလၢ အထီၣ်ဘးဆူကစၢ်သးဘိယွၤအအိၣ်အဂီၢ်, ဝံသးစူၤဆိၣ်ဂ့ၤသးညီမၤစၢၤပှၤ, အိၣ်ဒီးပှၤ, ပၢၤပှၤ ဆှၢပှၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မ့ၢ်ပဃ့နၤ ပစံးဘျုးနၤ ဒီးပဒိးအၢၣ်လီၤက့ၤ ပနီၢ်ခိပနီၢ်သး ပနၣ်ရံၣ်ပဆၢကတီၢ် လၢာ်လၢာ်ဆ့ဆ့လၢကစၢ်သးဘိယွၤအစုပူၤန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. မုၢ်တဂီၤအံၤန့ၣ်လီၤ ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်, ထါအသီန့ၣ်မ့ၢ်ဝဲဒၣ် 122, ထါအသီန့ၣ် 122, မံၤလၢအမုာ်ကတၢၢ်, အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲး, ဒီးဒ်န့ၣ်အသိး ပကွဲမုာ်စ့ၢ်ကီး ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မး ဒီးတကးဒံးဘၣ် ဒိၣ်န့ၢ်အါန့ၢ် ပစံးဘျုးဘၣ် ကစၢ်သးဘိယွၤဒိၣ်နီၢ်မးလၢ အဟ့ၣ်တ့ၢ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ် လၢကွဲးတ့ၢ်န့ၢ်ပှၤတၢ်သးဝံၣ်အမုာ်ဒီးတကးဒံးဘၣ် ပကသးဝံၣ်ဘၣ်အီၤ ဒီးပကစံးထီၣ်ပတြၢၤ မၤလၤကပီၤဘၣ်အီၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးပကဖးဒိကနၣ်လိာ်သကိးပသး လၢကစၢ်သးဘိယွၤအကလုၢ်ကထါတဆၢ လၢယိၤၡူ အဆၢဒိၣ် 24 အဆၢဖိ 15, ယိၤၡူ အဆၢဒိၣ် 24 အဆၢဖိ 15, ဒီးမ့မ့ၢ်တၢ်အၢလၢသုမဲာ်လၢသုကမၤယွၤ လၢသုကမၤယွၤအတၢ်ဒီး ကစၢ်တဖၣ်လၢသုပၢ်မၤအတၢ်လၢအအိၣ်လၢထံမိၢ်ပှၢ်ဝၢ်ဘးခီမ့ၢ်ဂ့ၤ, ပှၤအမိၢ်ဖိလၢသုအိၣ်သုဆိးလၢအကီၢ်ပူၤ အကစၢ်တဖၣ်မ့ၢ်ဂ့ၤ, ဃုထၢလၢမုၢ်မဆါတနံၤအံၤ ပှၤလၢသုကမၤအတၢ်န့ၣ်တက့ၢ်. မ့မ့ၢ်ယဲဒၣ်အံၤ ဒီးယပှၤဟံၣ်ဖိ ယကမၤယွၤအတၢ်လီၤ. ပကဖးကဒီးအသီတဘျီလီၤ. ဒီးမ့မ့ၢ်တၢ်အၢလၢသုမဲာ်လၢသုကမၤယွၤအတၢ်ဒီး ကစၢ်တဖၣ်လၢသုပၢ်မၤအတၢ်လၢအအိၣ်လၢထံမိၢ်ပှၢ်ဝၢ်ဘးခီမ့ၢ်ဂ့ၤ, ပှၤအမိၢ်ဖိလၢသုအိၣ်သုဆိးလၢအကီၢ်ပူၤ အကစၢ်တဖၣ်မ့ၢ်ဂ့ၤ, ဃုထၢလၢမုၢ်မဆါတနံၤညါအံၤ ပှၤလၢသုကမၤအတၢ်န့ၣ်တက့ၢ်. မ့မ့ၢ်ယဲဒၣ်အံၤ ဒီးယပှၤဟံၣ်ဖိ ပကမၤယွၤအတၢ်လီၤ. ဒီးမုၢ်တဂီၤညါအံၤ ပှၤလၢကဟ့ၣ်ခီဟ့ၣ်နီၤပှၤ ဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်မုၣ်ဖီကဘိၣ်န့ၣ်လီၤ. ခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲစုပူၤလီၤ. တၢ်ဆၢကတီၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်တဂီၤဒီးကတီၢ်နၣ်ရံၣ်ခဲအံၤ ကစၢ်ယွၤဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် အဒိၣ်ကတၢၢ်ပန့ၢ်ဘၣ်ဒံးတၢ်ခွဲး လၢပကဒုးနၢ်ဟူလိာ်သကိးပသး ပကဟ့ၣ်ဂံၢ်ဟ့ၣ်ဘါလိာ်သကိးဘၣ်ဒံးပသး လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိသတးဒီး လၢသးဒီဖျၢၣ်စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ကစၢ်ယွၤမၤတၢ်လၢပဂီၢ်အါမံၤလီၤ. ပမ့ၢ်ဘၣ်ကွၢ်က့ၤ 2025 အတၢ်အိၣ်မူအဝဲအံၤန့ၣ် ပခီဃီၤဘၣ်လံလၢတုၤလၢ 11 လါ, ဒီးတနံၤညါအံၤ ပယီၢ်လီၤဘၣ်လံ ဃိးသွါယဲၢ်သွါတသွါလံ. ပကတုၤဃီၤလၢ 2026 အဂီၢ်န့ၣ် လိၣ်တ့ၢ်ဒၣ်ထဲစှၤသီ, ပမ့ၢ်ဘၣ်ကွၢ်က့ၤလါ December ဒ် 31 သီ, ဒီးဒ်န့ၣ်အသိးခဲအံၤ လၢလါ November စ့ၢ်ကီး ကအိၣ်တ့ၢ်ဒၣ် 25 သီလီၤ. ပမ့ၢ်ကွၢ်က့ၤကစၢ်ယွၤအတၢ်ဆှၢပှၤသ့ၣ်တဖၣ် စးထီၣ်လၢပဟဲခီဖျိလၢလါ January 1 တသီန့ၣ် ပစံးဘျုးကစၢ်ယွၤဒိၣ်မး, လၢပမ့ၢ်လဲၤခီဖျိတၢ်လွဲၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ပသးသမူသ့ၣ်တဖၣ်အံၤ ပနီၣ်ဂံၢ်သ့ၣ်တဖၣ်အံၤ ကစၢ်ယွၤဂံၢ်ဒံးပှၤလၢ ပှၤမူသ့ၣ်တဖၣ်အသိးအကျါ, ဒီးပန့ၢ်ဘၣ်ဒံးတၢ်ခွဲးယာ် လၢပကဒိကနၣ်ဘၣ်ဒံးကစၢ်ယွၤအကလုၢ်ကထါမ့ၢ်ဂ့ၤ, ပကဟ့ၣ်ခီဟ့ၣ်နီၤဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢကစၢ်ယွၤအကလုၢ်ကထါမ့ၢ်ဂ့ၤအဃိသတးဒီး လၢသးဒီဖျၢၣ်ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မုၢ်ဂီၤဒီးကတီၢ်နၣ်ရံၣ်ခဲအံၤန့ၣ် လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးက့ၤပသးအဂီၢ် ဒ်စီဆှံတၢ်မ့ၢ်တၢ်တီ ဒ်ပသရၣ်မုၣ်ဖးဖျါထီၣ်တ့ၢ်လံဝဲ လၢအိၣ်ဖျါဒၣ်ဖဲလံာ်ယိၤၡူအဆၢဒိၣ် 24 အဆၢဖိ 15, ယတဖးထီၣ်လၢၤဘၣ် ပသရၣ်မုၣ်ဖးဖျါထီၣ်ဝဲဝံၤလံ. ပမ့ၢ်ဘၣ်ကွၢ်က့ၤလံာ်စီဆှံတတီၤညါအံၤန့ၣ် ဖျါဝဲဒၣ်လၢ လၢယတၢ်ထံၣ်တဂၤန့ၣ် ဖျါဝဲဒၣ်လၢ စီၤယိၤၡူတဂၤအံၤဒီး လီၤဂာ်လၢအသးကအ့န့ဖးဒိၣ်ညါနီၤ, မ့ၢ်ဂ့ၢ်ဒ်လဲၣ်န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် ကစၢ်ယွၤဆှၢတ့ၢ်ပသဲလၢအသးသမူဒီတစိၤညါ, သနာ်က့ဒီးတနာ်န့ၢ်ကစၢ်ယွၤဘၣ် မၤသးလၢအဲၣ်ဒိးကဒံကဒါဒံးဝဲဒၣ်လၢ ကစၢ်ဂုၤအဂၤသ့ၣ်တဖၣ်ဒံး. အဃိသတးဒီးဖဲန့ၣ် စီၤယိၤၡူန့ၣ်တဲအီၤလီၤနီၤ ဃုထၢလၢမုၢ်မဆါတနံၤညါအံၤ ကွၢ်လၢသုအဲၣ်ဒိးမၤ, ကွၢ်ကစၢ်လၢသုအဲၣ်ဒိးဘါလီၤ. မ့မ့ၢ်ယၤဒီးယပှၤဟံၣ်ဖိဒုဒီး ပကမၤကစၢ်ယွၤအတၢ်မၤလီၤနီၤ. တၢ်ကတိၤဖိတဘီ လၢအကဲထီၣ်က့ၤတၢ်ဂံၢ်တၢ်ဘါလၢပဂီၢ်န့ၣ်, မ့မ့ၢ်ယဲဒၣ်အံၤ ယၤဒီးယပှၤဟံၣ်ဖိန့ၣ် ပကမၤယွၤအတၢ်မၤလီၤ. အဃိသတးဒီးဘၣ်ဃးဒီးတၢ်ဂ့ၢ်လၢ လံာ်စီဆှံတတီၤလၢအမ့ၢ်ဝဲဒၣ် မ့မ့ၢ်ယဲဒၣ်အံၤ ဒီးယပှၤဟံၣ်ဖိပကမၤယွၤအတၢ်န့ၣ်နီၤ, သးအိၣ်ဟ့ၣ်ဂံၢ်ဘါလိာ်သကိးပသးတၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် ဟံၣ်ဖိဃီဖိလၢအလီၤကွၢ်လိန့ၣ်လီၤ. ဟံၣ်ဖိဃီဖိလၢအလီၤကွၢ်လိ တုၤမ့ၢ်ပတဲလၢတၢ်ကွၢ်လိဒုဒီး ပှၤလၢပထံၣ်အီၤ ပမ့ၢ်သးစဲအီၤ ပမ့ၢ်ဘၣ်သးအီၤမ့ၢ်အိၣ်န့ၣ် သပှၢ်ကတၢၢ်ဒုပအဲၣ်ဒိးကွၢ်လိအီၤ, တကးဒံးဘၣ်ပဆၢလၢပတၢ်အိၣ်မူလီၤဂာ်စ့ၢ်ကီးဒီးအီၤလီၤ. ပမ့ၢ်ဘၣ်ကွၢ်က့ၤ လၢပှၤကူပှၤကညီလၢပနီၢ်ခိထဲး လၢသူၣ်လၢသး, ပှၤတဂၤလၢမ့ၢ်အိၣ်ဒီးလုၢ်လၢ်သကဲးပဝးလၢအဂ့ၤ, ဒီးဒ်န့ၣ်အသိးပှၤတဂၤလၢမ့ၢ်အိၣ်ဒီး တၢ်အဲၣ်လၢပှၤဂၤအဖီခိၣ်န့ၣ် တဘျီဘၣ်တဘျီန့ၣ်နကွၢ်အီၤန့ၣ် မၤသးလၢနသးမံနသးမုာ်ဒိၣ်မး, ဒီးပမ့ၢ်တဲလၢပကျိာ်န့ၣ် ပဘၣ်သူၣ်ဘၣ်သးအီၤ, ပဆၢလီၤဂာ်စ့ၢ်ကီးဒီးပှၤအဝဲန့ၣ် ဒ်သိးခီဖျိလၢအဝဲအိၣ်ဒီးအလုၢ်အလၢ်သကဲးပဝးသ့ၣ်တဖၣ်အံၤန့ၣ်လီၤ. ဒီးဒ်သိးပကလီၤဂာ်ဒီးအီၤအဂီၢ်န့ၣ် အဒိၣ်ကတၢၢ်ပကဘၣ်မၤတၢ်မနုၤလဲၣ်န့ၣ် ပဆၢလီၤဂာ်ဒီးအီၤဒ်ဒီးသ့ကစီဒီ သနာ်က့ပနီၢ်ကစၢ်ဒၣ်ပဝဲ ပမ့ၢ်တဆီတလဲန့ၣ် တၢ်ဒိၣ်ထီၣ်ထီထီၣ်တမၤအသးဘၣ်ဘၣ်နီၤ. အဃိသတးဒီး မဟါတမၤဂၤဒံၣ်န့ၣ် အဝဲတဲဝဲဒၣ်ဒီး ပှၤလၢအအဲၣ်ဒိးထံၣ်တၢ်ဆီတလဲန့ၣ် အဝဲအနီၢ်ကစၢ်ဒၣ်ဝဲ ကဘၣ်မ့ၢ်ပှၤလၢအဆီတလဲအသးလီၤ. ပှၤလၢအအဲၣ်ဒိးထံၣ်တၢ်ဆီတလဲန့ၣ် အနီၢ်ကစၢ်ဒၣ်ဝဲန့ၣ် ကဘၣ်ဆီတလဲဆိအသးန့ၣ်လီၤ. ပမ့ၢ်ဘၣ်ကွၢ်က့ၤဖဲလၢအပူၤကွံာ် 2015 လါနိၣ်ဝ့ဘၢၣ်ဖဲန့ၣ်အဆၢကတီၢ်န့ၣ် ထံကီၢ်ဒီဘ့ၣ်အိၣ်ဝဲဒၣ်ဒီး ပှၤဟ့ၣ်ဒၣ်တၢ်ဖး အဆၢကတီၢ်န့ၣ် လၢခိၣ်နၢ်အကျါတဂၤလၢအဒိးဃုထၢအသးန့ၣ် အဝဲအတၢ်ကတိၤဖိတဘီတဲဝဲဒၣ်လၢ ဆီတလဲအဆၢကတီၢ်ဘၣ်လံ. ဆီတလဲအဆၢကတီၢ်ဘၣ်လံ. ဒီးမ့ၢ်ဝဲတီဝဲလီၤတၢ်ကတိၤတဘီညါအံၤန့ၣ် တမ့ၢ်ထဲလၢ ပနီၢ်ခိနီၢ်သးအတၢ်ဆီတလဲအဂီၢ်ဘၣ်. လၢသူၣ်လၢသးတကပၤစ့ၢ်ကီးန့ၣ်နီၤ ပဆီတလဲအီၤဘၣ်လံ. မ့ၢ်အဂ့ၢ်ဒ်လဲၣ်န့ၣ် ပဝဲသ့ၣ်တဖၣ် လၢပမ့ၢ်ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် ပဘၣ်တၢ်ထံၣ်ပှၤလၢပမ့ၢ်ပှၤလၢအိၣ်မံဆူၣ်မံခ့ အိၣ်မံခ့မံသပ့ၤဒံးလီၤ. အဃိသတးဒီးတၢ်ကတိၤတဘီညါအံၤန့ၣ် မ့ၢ်တၢ်ကတိၤလၢ အကဟ့ၣ်ဂံၢ်ဟ့ၣ်ဘါက့ၤပဝဲသ့ၣ်တဖၣ်လၢ ပကဘၣ်ဆီတလဲပသးအဆၢကတီၢ်ဘၣ်လံန့ၣ်လီၤ. ဒီးဒ်သိးလၢမုၢ်ကပတဲ ဖဲလၢပထံၣ်ပှၤတဂၤဂ့ၤတဂၤဂ့ၤ ပမ့ၢ်ဘၣ်သူၣ်ဘၣ်သးအီၤအဆၢကတီၢ်ဒ်သိး ပဆၢကဲထီၣ်ဒီးအီၤကသ့န့ၣ် အဒိၣ်ကတၢၢ်ဒ်ဒီးပဝဲဒ်ပကဘၣ်မ့ၢ်ပှၤသ့ၣ်တဖၣ် လၢအဆီတလဲအသးစ့ၢ်ကီးန့ၣ်လီၤ. အဃိသတးဒီးမုၢ်ဂီၤဒီးကတီၢ်နၣ်ရံၣ်ခဲအံၤ တၢ်ဂ့ၢ်ဖိလၢအမ့ၢ်ဝဲဒၣ် ဟံၣ်ဖိဃီဖိလၢအလီၤကွၢ်လိန့ၣ် ပကမၤလိဝဲဒၣ်တၢ်ဂ့ၢ်ဖိသၢဘီဒ်လာ်အံၤအသိးစ့ၢ်ကီးန့ၣ်လီၤ. တၢ်ဂ့ၢ်တၢတဘီန့ၣ်မ့ၢ်ဝဲဒၣ် နီၢ်လူၤဒ့ဒီးအဟံၣ်ဖိဃီဖိနီၤ. ဒ်ပတၢ်ဂ့ၢ်ခိၣ်သ့ၣ်လၢစံးဘၣ်ပှၤဟံၣ်ဖိဃီဖိလၢအလီၤကွၢ်လိအသိးန့ၣ် တၢ်ဂ့ၢ်လၢလံာ်စီဆှံပူၤဒ်ဒီးပှၤအိၣ်ဝဲဒၣ်အါမးလၢပကဘၣ်ကွၢ်လိအီၤ, ဒီးအဝဲသ့ၣ်တဖၣ်စ့ၢ်ကီးကဲထီၣ်ဒိကွၢ်လိလၢပဂီၢ်လီၤ. သနာ်က့ဒီး လီၤလီၤဆဲးဆဲးမုၢ်ဂီၤဒီးကတီၢ်နၣ်ရံၣ်ခဲအံၤ ဃုထၢထီၣ်ဒၣ်ပှၤဟံၣ်ဖိဃီဖိသၢဒူၣ်, တၢတဒူၣ်န့ၣ်မ့ၢ်ဝဲဒၣ် နီၢ်လူၤဒ့ဒီးအဟံၣ်ဖိဃီဖိန့ၣ်လီၤ. ပမ့ၢ်ဘၣ်ကွၢ်က့ၤလၢလံာ်မၤတၢ်အဆၢဒိၣ် 16 ဒီးလၢအဆၢဖိ 9 ဖဲန့ၣ် ပကထံၣ်ဘၣ် လၢသရၣ်ဖးဒိၣ်စီၤပီလူးအနီၢ်ကစၢ်ဒၣ်ဝဲ လၢတၢ်စံၣ်တဲၤတဲလီၤ, ဒီးဒ်န့ၣ်အသိးအဝဲအနီၢ်ကစၢ်ဒၣ်ဝဲ ဟးစံၣ်တဲၤတဲလီၤဝဲဒၣ်တၢ်သးခုကစီၣ် ဒီးပကထံၣ်ဘၣ်လၢ ဖဲအဆၢဖိ 6 ဖဲန့ၣ်စ့ၢ်ကီးန့ၣ် ပမ့ၢ်ဘၣ်ကွၢ်လံာ်စီဆှံပာ်ဖျါထီၣ်ဒၣ်လၢသးစီဆှံန့ၣ်တြီအီၤ ဒ်သိးအသုတစံၣ်တဲၤတဲလီၤလၢတၢ်ဖဲန့ၣ်တဂ့ၤ, မ့မ့ၢ်တခီန့ၣ် လၢကစံၣ်တဲၤတဲလီၤတၢ်ဖဲန့ၣ်အလီၢ်န့ၣ် ကစၢ်ယွၤဟ့ၣ်အီၤတၢ်ထံၣ်လၢညါခီ, ဒီးလၢတၢ်ထံၣ်လၢညါခီအပူၤန့ၣ် အဝဲထံၣ်ဝဲဒၣ်လၢ ပှၤမၤက့ၤတနံၤဖိသ့ၣ်တဖၣ်န့ၣ် ဃ့ကညးအီၤဒ်သိးကလဲၤလၢအအိၣ် ကတဲဝဲဒၣ်တၢ်သးခုကစီၣ်စ့ၢ်ကီးန့ၣ်လီၤ. ဒီးပမ့ၢ်ဘၣ်တဲလၢအပူၤန့ၣ် သရၣ်ဖးဒိၣ်စီၤပီလူးအနီၢ်ကစၢ်ဒၣ်ဝဲ ဒ်အဝဲအိၣ်ဒီးတၢ်ထံၣ်တၢ်မံမီၢ်အသိးန့ၣ်လဲၤတၢ်လီၤ. ဒီးတၢ်စံးဝဲဒၣ်လၢ သရၣ်တဂၤကွဲးဒၣ်ပာ်ဖျါဝဲဒၣ်လၢ တၢ်လၢဝ့ၢ်တဝ့ၢ်အံၤလၢအမ့ၢ်ဝဲဒၣ် ဝ့ၢ်ဖံလံးပံးန့ၣ်နီၤ, ဝ့ၢ်ဖံလံးပံးတၢ်လီၢ်တတီၤဘၣ်သ့ၣ်သ့ၣ်ကမ့ၢ်ဝဲဒၣ်မၤက့ၤတနံၤ, ဒီးပကထံၣ်ဘၣ်က့ၤတၢ်လၢစီၤပီလူးန့ၣ် အဝဲမ့ၢ်ဟးန့ၢ်အါတက့ၢ်န့ၣ် လဲၤနုာ်ဝဲဒၣ်လၢဘူးဘျီၣ်ပူၤ, မ့ၢ်တနုာ်လၢဘူးဘျီၣ်ပူၤဒီး အဝဲလဲၤနုာ်ဝဲဒၣ်လၢ တၢ်လီၢ်လၢပှၤအိၣ်ဘှံးအိၣ်သါအလီၢ် ဒ်သိးပကိးလၢစယၤသ့ၣ်တဖၣ်. ဘၣ်ဆၣ်သနာ်က့န့ၣ်နီၤ လံာ်တၢ်ကွဲးတဘ့ၣ်န့ၣ်ပာ်ဖျါထီၣ်ဝဲဒၣ်လၢ တၢ်လီၢ်ဖဲန့ၣ်န့ၣ်ဒီး လၢသဝီဖဲန့ၣ်န့ၣ် တၢ်လီၢ်ဒ်အံၤတအိၣ်ဘၣ်အဃိသတးန့ၣ်ဒီး အဝဲန့ၣ် ဘၣ်လၢအိၣ်ဘှံးနံၤတနံၤန့ၣ် အဝဲဟးထီၣ်လၢသဝီချၢ, ဘျီဒ်န့ၣ်ထံၣ်ဝဲဒၣ်လၢ ပှၤပိာ်မုၣ်သ့ၣ်တဖၣ်န့ၣ် မၤလိကစၢ်ယွၤကလုၢ်ကထါလၢထံကျိသရ့ၣ်, ဒီးဖဲန့ၣ်အဝဲစ့ၢ်ကီးလဲၤ ဒီးတဲဝဲဒၣ် ပကတဲတ့ၢ်မးလၢလဲၤဒီးတဲဝဲဒၣ်လၢ တၢ်သးခုကစီၣ်အဂ့ၢ်လီၤ. ဒီးဖဲန့ၣ်အဆၢကတီၢ်န့ၣ်နီၤ လၢပှၤဒိကနၣ်တၢ်ဖိအကျါန့ၣ် ပှၤအိၣ်ဝဲဒၣ်တဂၤ လၢအမ့ၢ်ဝဲဒၣ် ပှၤသူၣ်အတံရၤမုၣ်ဖိ လၢပှၤသူၣ်အတံရၤမုၣ်လၢအမ့ၢ်ဝဲဒၣ်နီၢ်လူၤဒံန့ၣ်လီၤ. ပကထံၣ်ဘၣ်က့ၤနီၢ်လူၤဒံအဝဲအတၢ်အိၣ်မူ မ့ၢ်ဒၣ်ပှၤတဂၤ လၢပကတဲတ့ၢ်မးလၢ မၤဝဲဒၣ်တၢ်ဆါတၢ်ပှ့ၤ ဒီးပကထံၣ်ဘၣ်လၢအဝဲမၤဒၣ်တၢ်ဆါတၢ်ပှ့ၤန့ၣ်နီၤ လၢစိၤဆၢကတီၢ်ဖဲန့ၣ်တဲဒၣ် လၢအဝဲအိၣ်တၢ်လီၢ်န့ၣ် တၢ်လီၢ်တၢ်ကျဲဘၣ်ဒိၣ်မးလၢတၢ်ဆါတၢ်ပှ့ၤအလီၢ်လီၤ. ဒီးပကထံၣ်ဘၣ်လၢအဝဲနီၢ်ကစၢ်ဒၣ်ဝဲတုၤမ့ၢ်နၢ်ဟူဝဲဒၣ် စီၤပီလူးအတၢ်စံၣ်တဲၤတဲလီၤလၢတၢ်အုၣ်က့ၤခီၣ်က့ၤအဂ့ၢ်တဘျီဃီန့ၣ်ဒီး အဝဲအနီၢ်ကစၢ်ဒၣ်ဝဲန့ၣ် အသးဆီတလဲဝဲဒၣ်, ဒီးဖဲန့ၣ်အဆၢကတီၢ်ပကထံၣ်ဘၣ်လၢ အသးဆီတလဲတကးဒံးဘၣ် အဝဲန့ၣ်ဒိးဆူၣ်ဒိးဘျဲက့ၤဝဲဒၣ်ကစၢ်, ဒိးဆူၣ်ဒိးဘျဲက့ၤဝဲဒၣ်အသးလၢထံ, ဒီးတူၢ်လိာ်ဝဲဒၣ်ကစၢ်ခရံာ်, ဒီးပကထံၣ်ဘၣ်က့ၤလၢလံာ်စီဆှံတၢ်မ့ၢ်တၢ်တီန့ၣ် တပာ်ဖျါန့ၢ်ပှၤလၢအဝဲဒၣ်ဒီးအဟံၣ်ဖိဃီဖိအိၣ်ပှဲၤဂၤပှဲၤဂၤဘၣ်. သနာ်က့န့ၣ် တၢ်လၢပမၤန့ၢ်က့ၤပထံၣ်ဘၣ်လၢလံာ်စီဆှံပူၤန့ၣ် အဝဲဒီးအပှၤဟံၣ်ဖိကိးဂၤဒဲးန့ၣ် ဒီးတဲဒၣ် မ့ၢ်ပှၤသ့ၣ်တဖၣ်လၢ ဒိးဆူၣ်ဒိးဘျၢက့ၤအသးလၢထံန့ၣ်လီၤ. အဝဲအံၤပကထံၣ်ဘၣ်က့ၤ တၢ်မနုၤမၤအသးလဲၣ်န့ၣ် ပိာ်မုၣ်တဂၤအံၤ အဟံၣ်ဖိဃီဖိဒူၣ်ဖိထၢဖိ, တၢ်လၢဟ့ၣ်ပှၤတၢ်မၤလိန့ၣ်နီၤ, မ့ၢ်ပှၤတဂၤလၢအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤလီၤ. လံာ်တၢ်ကွဲးတဘ့ၣ်အပူၤန့ၣ်ပာ်ဖျါလၢတဲဒၣ် တၢ်လၢ နီၢ်လူၤဒ်န့ၣ်တမ့ၢ် တမ့ၢ်ပှၤလၢအစူၢ်က့ၤနာ်က့ၤတၢ်ကဖီကယူၢ်ဘၣ်. မ့မ့ၢ်တခီမ့ၢ်ပှၤတဂၤလၢအစူၢ်က့ၤနာ်က့ၤတၢ် လီၤတံၢ်လီၤဆဲးဒိကနၣ် နာ်ဝဲဒၣ်ကစၢ်ယွၤလီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိသတးဒီးအဝဲအံၤ မ့ၢ်ဝဲဒၣ်တၢ်တမံၤ လၢကဲထီၣ်ဝဲဒၣ်တၢ်မၤလိ လၢပဝဲသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. တဘျီန့ၣ်အညါအိၣ်ဝဲဒၣ်တဂၤ, အညါတဂၤန့ၣ် ဖဲလၢပဟဲဃ့ၢ်သီသီခါန့ၣ် ပအိၣ်ဒီးဒ်သိးသိးလီၤ. ဒီးဖဲန့ၣ်အဆၢကတီၢ်န့ၣ်နီၤ ပှၤသံကွၢ်အီၤ ပှၤတဲအီၤလၢ နဖိသ့ၣ်တဖၣ်န့ၣ်နီၤ ဘျၢပသံထံဒီဒူၣ်လံ အိၣ်တ့ၢ်ဒၣ်နၤတဂၤလီၤ. မ့ၢ်နအိၣ်တ့ၢ်လၢ မိၢ်လုၢ်ပၢ်လၢ်အသိးအကျါန့ၣ် နမၤအဝဲသ့ၣ် အလုၢ်အလၢ်ဘၣ်ဒံးကီးဧါနီၤ. ဖဲန့ၣ်အဆၢကတီၢ်န့ၣ် အဝဲတဲ သးမၤတဘၣ်ဘၣ်ဒီး အဖိအလံၤသ့ၣ်တဖၣ်ဒီး ဒ်အဝဲသ့ၣ်တဖၣ်လၢခံကဲထီၣ်က့ၤပှၤဒိးဆူၣ်ဒိးဘျၢသးတဘျီန့ၣ် တဲဝဲဒၣ်အမိၢ်လီၤ. ဘၣ်ဆၣ်သနာ်က့ ဖဲလၢပှၤဃ့ၢ်မှံဟးဖျိးအဆၢကတီၢ်န့ၣ် အမိၢ်န့ၣ် တဲဝဲတန့ၢ်ဘၣ် တဲဒၣ်လၢ သးကဘၣ်က့ၤဒ်နီၤ, သးကဘၣ်က့ၤမၤဒ်သးထီဧါ သးဆီဧါ ဒီးလၢခံတဲဒၣ် အထီအဆီန့ၣ်သံလၢာ် ဘျီန့ၣ်ပှၤတဲအီၤ နထီနဆီသံလံ နကမၤဒ်လဲၣ်တဲဧါ. အိၣ်တ့ၢ်ဒ်သးကဘၣ်က့ၤဃူလီၤဒ်သးဖးကပူၤမ့ၢ်ဝံၤမးန့ၣ် သးဘျၢထံကသ့လီၤ. ဒီးတယံာ်ဘၣ်န့ၣ် လၢတၢ်တပာ်သူၣ်ပာ်သးအပူၤ ဝဲဒ်ဒီးပတဆၢဝဲဒၣ်နီတမံၤဘၣ်. လၢတၢ်တပာ်သူၣ်ပာ်သးအပူၤဘၣ်တနံၤန့ၣ်နီၤ လၢပသဝီဖဲန့ၣ် ကဘီယူၤတဘ့ၣ်အန့ၣ် နီၢ်နီၢ်န့ၣ် သးကလဲၤခးလီၤတၢ်လၢတၢ်လီၢ်အဂၤတတီၤ, ဒီးဟဲက့ၤန့ၣ် ဟဲက့ၤခးလီၤတၢ်လၢတၢ်လီၢ်ဖဲန့ၣ်, ဒီးခးလီၤတၢ်လၢ သဝီပူၤဖဲန့ၣ်ဒီးလၢအလီၤတဲာ်ဝဲဒၣ်လၢပှၤထူဖျၢၣ်ထူဘီလိကွ့ဖဲန့ၣ်, ဒီးဖဲန့ၣ်အဆၢကတီၢ်န့ၣ် တၢ်မၤအသးန့ၣ်သ့သ့ဘၣ်ဘၣ် ကဘီယူၤအခီတခါဒံး, တၢ်ချံတၢ်သၣ်အခီတခါန့ၣ် လဲၤလီၤတဲာ်ဝဲဒၣ်လၢအညါတဂၤန့ၣ် အဖးကပူၤအခိၣ်လိၤလိၤဒီးအဖးကပူၤန့ၣ် လီၤဘီၣ်ဝဲဒၣ်လီၤ. ဘျီတထံၣ် တၢ်ကစီၣ်ဟဲဝဲဒၣ်တၢ်တန့ၢ်ဂီၤခီန့ၣ်ဘၣ်လၢပဘါဂီၤခီတၢ်ဘါဝံၤ, ဒီးပက့ၤဘျီဒ်န့ၣ် တၢ်ကစီၣ်ဟဲဝဲဒၣ်လၢ အညါဧၢနီၤ, လၢနဟံၣ်ဒ်ဒီး မ့မ့ၢ်လၢဟံၣ်လၢအမိၢ်ပှၢ်ဒ်ဂ့ၤဒ်သနာ်က့ မ့မ့ၢ်လၢ ဖးကပူၤတခါဒ်ဒီး တဂ့ၤလၢၤဘၣ် တၢ်လီၤမုၢ်လီၤဘီၣ်လၢာ်လံနီၤ. ဒီးတၢ်မၤအသးန့ၣ်လီၤလီၤဆီဆီအိၣ်ဒၣ်ဖဲတၢ်လီၢ်ဝဲန့ၣ်တကဝီၤ, ဘျီတနၤအဝဲတဂၤန့ၣ်လၢတၢ်သူၣ်ဒိၣ်သးဖျိးပူၤဘျီန့ၣ်တဲဒၣ် ကဘီယူၤတဘ့ၣ်မ့ၢ်အမ့ၢ်ဘျီတဟါနီၤ, လၢတခီပၤသဝီန့ၣ်ဟံၣ်အိၣ်ပသ့ဖဲန့ၣ်လၢအပျဲၢ်လၢအကယၤဒီးတလီၤတဲာ်ဘၣ် လဲၤလီၤတဲာ်လၢယဖးကပူၤ, ဒီးဖဲန့ၣ်အဖိသ့ၣ်တဖၣ်န့ၣ် အတၢ်စးအီၤနီၤ, အဖိသ့ၣ်တဖၣ်န့ၣ်စးအီၤတၢ်နတဲလၢ နဖးကပူၤမ့ၢ်ဟးဂီၤမး နဘျၢထံကသ့လီၤန့ၣ်, ဒီးဖဲန့ၣ်အဝဲတတဲလၢၤတၢ်နီတမံၤဘၣ်နီၤ, တၢ်လၢပအဲၣ်ဒိးတဲ တဘျီတခီၣ်န့ၣ် ပဝဲသ့ၣ်တဖၣ်န့ၣ် ဒ်သိးပကစူၢ်က့ၤနာ်က့ၤကစၢ်ခရံာ်အဂီၢ်န့ၣ် ပသူၣ်ဆၢသူၣ်ကတီၢ်လၢတၢ်ဂ့ၢ်အါမံၤ, ဘၣ်ဆၣ်သနာ်က့ ပှၤလၢအဟ့ၣ်ပှၤတၢ်မၤလိဒ်ဒီးမ့ၢ်ဝဲဒၣ် နီၢ်လူၤဒံလီၤ. ဖဲနၢ်ဟူကစၢ်ယွၤအကလုၢ်ကထါတၢ်မ့ၢ်တၢ်တီတဘျီဃီန့ၣ် စဲဘူးဝဲဒၣ်လၢအသးကံၢ်ပူၤ, ဒီးအဝဲဒီးအပှၤဟံၣ်ဖိသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢစူၢ်က့ၤနာ်က့ၤကစၢ်ခရံာ်န့ၣ်လီၤ. ဒီးပှၤခံဂၤတဂၤဟံၣ်ဖိဃီဖိခံဒူၣ်တဒူၣ်န့ၣ်မ့ၢ်ဝဲဒၣ် စီၤရ့ကၤဒီးစီၤယိၤနဒၣ်အဟံၣ်ဖိဃီဖိန့ၣ်လီၤ. အဝဲန့ၣ်ဒ်ဒီးပကကွၢ်ဝဲဒၣ်တၢ်ဂ့ၢ်လၢအအိၣ်ဖျါဒၣ်ဖဲ ဝံယံးရမံယၤအဆၢဒိၣ် 35 အပူၤဖဲန့ၣ်န့ၣ်လီၤ. ပကထံၣ်ဘၣ်က့ၤလၢ ဖဲလၢ စီၤပၤယဟိယၤကံၣ်အဝဲမၤတၢ်အဆၢကတီၢ်န့ၣ်နီၤ, ကစၢ်ယွၤန့ၣ်တဲဘၣ်ဒၣ် ဝံယံးရမံယၤ လဲၤလၢစီၤရ့ကၤအဟံၣ်ဖိဃီဖိအဒူၣ်ဖိထၢဖိသ့ၣ်တဖၣ်, ကယဲၢ်အဒူၣ်ဖိထၢဖိလၢအအိၣ်န့ၣ် ကိးခဲလၢာ်ကိးဖှိၣ်အီၤ လၢတၢ်လီၢ်တပူၤဃီ, ဒီးပာ်လၢဟံၣ်တဖျၢၣ်အပူၤ, ဒီးဒုးအီၤလၢစံးပံးထံနီၤ, မ့မ့ၢ်ပကျိာ်ခဲဒီးကမ့ၢ်သံးအသးနီၤ. ဒီးဝံယံးရမံယၤန့ၣ် အဝဲဒ်ကစၢ်ယွၤအကလုၢ်ဘၣ်အီၤအသိးန့ၣ် လဲၤဝဲဒၣ်လီၤ. ဒီးဖဲလၢအဝဲလဲၤ ဒီးကိးဖှိၣ်ဝဲဒၣ် စီၤယိၤနဒၣ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ဝံၤအဆၢကတီၢ်န့ၣ်နီၤ ပာ်လီၤန့ၢ်ဝဲဒၣ် စံးပံးထံလၢအမဲာ်ညါ ဒီးတဲဝဲဒၣ်အီအဝဲအံၤနီၤ, ဘၣ်ဆၣ်သနာ်က့ဒီး တၢ်လၢအမၤမံမၤမုာ်က့ၤပသးန့ၣ် ပမ့ၢ်ဘၣ်ကွၢ်က့ၤဖဲဝံယံးရမံယၤအဆၢဒိၣ် 35 အဆၢဖိ 6 ဖဲန့ၣ် တၢ်စံးဆၢလၢပဒိးန့ၢ်ဘၣ်ဒီးပနၢ်ဟူဘၣ်ဒ်တဲဒၣ်ဒီး, ဒီးအဝဲသ့ၣ်တဖၣ်စံးဝဲဒၣ်, ပတအီဘၣ်စံးပံးထံဘၣ်, အဂ့ၢ်ဒ်အံၤ, ပပၢ်စီၤရ့ကၤအဖိခွါ စီၤယိၤနဒၣ်မၤလိာ်ပှၤဒီးစံးဝဲဒၣ်, သုတအီစံးပံးထံတဂ့ၤ, သုဝဲဒီးသုဖိခွါတဖၣ်လီၤထူလီၤယိာ်အီအီၤတဂ့ၤနီၤ. ပမ့ၢ်ဘၣ်ကွၢ်က့ၤ ဘၣ်သ့ၣ်သ့ၣ် စီၤရ့ကၤဒီးစီၤယိၤနဒၣ်ဒ်ဒီးလၢအစိၤအဆၢကတီၢ်ဖဲန့ၣ်ဒုး တအိၣ်လၢၤဘၣ် ကသံဝဲလံနီၤ တၢ်လၢမိၢ်ပၢ်ဖံဖုအတၢ်မၤလိာ်တ့ၢ်, မ့ၢ်အီဝဲသ့လီၤန့ၣ် မ့တမ့ၢ်အမိၢ်ပၢ်ဖံဖုသ့ၣ်တဖၣ်ထံၣ်ဝဲန့ၣ်, သနာ်က့ဒီးအဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ် လၢအိၣ်ဒီးတၢ်ဒိကနၣ်ဝဲဒၣ် မိၢ်ပၢ်ဖံဖုအကလုၢ်လီၤတံၢ်လီၤဆဲး သပှၢ်ကတၢၢ် ခီဖျိလၢဒိကနၣ်ဒၣ်မိၢ်ပၢ်ဖံဖုအကလုၢ်ထဲအံၤဒ်အဒိၣ်ကတၢၢ်ဒ်အဝဲသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢဒိကနၣ်ကစၢ်ယွၤအကလုၢ်ကထါလီၤတံၢ်လီၤဆဲးလီၤ. အဃိသတးဒီးတၢ်လၢပမၤလိန့ၢ်ဘၣ်လၢအအိၣ်န့ၣ် ပမ့ၢ်ဘၣ်ကွၢ်က့ၤစိၤဆၢကတီၢ်ဖဲန့ၣ် ပှၤအံၣ်စရ့လးဖိသ့ၣ်တဖၣ်ဒ်ဒီး ထံၣ်ဘၣ်ဝဲဒၣ်ကစၢ်ယွၤမၤတၢ်လီၤလးသနာ်က့ ထီဘိတဘိယူၢ်ဃီ အဝဲသ့ၣ်တဖၣ်န့ၣ် ဘိးကဒါက့ၤဒၣ်အသးလၢအကျဲလၢအလီၢ်လံၤ. အဃိသတးဒီး ကစၢ်ယွၤအိးထီၣ်ဝဲဒၣ်တၢ်ဂ့ၢ်အဝဲအံၤ, ဒီးပထံၣ်ဘၣ်လၢအဝဲသ့ၣ်တဖၣ်လၢမ့ၢ်ဝဲဒၣ်စီၤရ့ကၤ အဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်ဒ်ဒီး နီတစဲးဒ်အဝဲတမ့ၢ်ပှၤသ့ၣ်တဖၣ် လၢဃၣ်အသး လၢတၢ်ရှုတပၢ်ဘၣ်, မ့မ့ၢ်ပှၤသ့ၣ်တဖၣ် လၢထီဘိတဘိယူၢ်ဃီန့ၣ် ဒိကနၣ်ဝဲဒၣ်အပၢ်လၢအမ့ၢ်ဝဲဒၣ် စီၤရ့ကၤ စီၤယိၤနဒးသ့ၣ်တဖၣ်အကလုၢ်အဃိသတးန့ၣ် သပှၢ်ကတၢၢ် ပသမၢအလီၢ်တအိၣ်ဘၣ်လၢ ကဒိကနၣ်စ့ၢ်ကီးကစၢ်ယွၤအကလုၢ်န့ၣ်လီၤ. ဒီးစပံးထံစ့ၢ်ကီးတမ့ၢ်တၢ်လၢအဂ့ၤဘၣ်န့ၣ် အဝဲသ့ၣ်တဖၣ်န့ၣ်သ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးအဲၣ်ဒိးတဲစ့ၢ်ကီးလီၤ. အညါတဂၤစ့ၢ်ကီးအဝဲဒၣ် အဖိခွါအါဂၤအကျါန့ၣ် လၢအကျါတဂၤန့ၣ် အီသံးဆူၣ်ဒိၣ်မးလီၤ. ဒီးဘၣ်တနံၤန့ၣ် အဖိခွါလၢအဒိၣ်တဂၤန့ၣ်တဲအီၤ မိၢ်ဧၢ, တဲအီၤနဖိခွါတဂၤနီၤ, နဖိခွါတဂၤဒုးအီသံးဆူၣ်မးဆူၣ်လီၤ. ဒီးအမိၢ်ဒုးဒီး ဒ်မ့ၢ်မိၢ်တဂၤအသိးဒီး တဆၢထံၣ်ဂီၤအဖိဒ်န့ၣ်ဘၣ်. ဒီးဒ်န့ၣ်အသိးတဲမးတဲဂီၤလီၤဝဲလီၤ. ဘၣ်ဆၣ်သနာ်က့ဒီးတဲဝဲမးတန့ၢ်အဃိသတးဒီးအိၣ်က့ၤဒၣ်ဒ်န့ၣ်, ဒီးဖဲန့ၣ်ဆၢကတီၢ်ဘၣ်တနံၤ အဖိခွါဟဲက့ၤတဲအီၤဒ်န့ၣ်ဘျီဒုး တဲဒၣ်ဒီးကအီဝဲဒၣ်မ့ၢ်မ့ၢ်အဘၣ်မနုၤလဲၣ်နီၤ. ဒီးအဖိခွါတဲအီၤ နဖိခွါတဂၤန့ၣ် ဟးအီအီသံးဒ်နကဟးသံဝံၤ, ဒီးအမိၢ်တဂၤန့ၣ်ဘၣ်လၢအဟံၣ်အိၣ်ဘူးဒီးတၢ်သွၣ်ခိၣ်ဒီး သးကတဲတၢ်ဒီးတဲတၢ်တဘၣ်နီတမံၤဘၣ်တဲဒၣ်. နကွၢ်စၢ်ကွၢ်လၢတၢ်သွၣ်ခိၣ်လၢဒၣ်န့ၣ် ထူၣ်စုညါသ့ၣ်တဖၣ်န့ၣ်မ့ၢ်လၢအီသံးအဃိအသံဧါနီၤ. ဒီးတၢ်ထူၣ်စုညါဒၣ် ပှၤခရံာ်ဖိအထူၣ်စုညါလီၤန့ၣ်, ဘၣ်န့ၣ်အမိၢ်တဲန့ၣ် အဖိခွါတဂၤန့ၣ် တဲဆၢက့ၤတၢ်တဘၣ်လၢၤဘၣ်. ဒီးပမ့ၢ်ဘၣ်တဲန့ၣ်လၢခံန့ၣ် ဖိတဂၤအံၤဒုးဒီး တဘှီအသးဘၣ် အိၣ်ဒၣ်ဒ်လဲၣ်လီၤတုၤလၢမုၢ်မဆါတနံၤညါအံၤလီၤ. အမိၢ်တဲဝဲဒၣ်တၢ်တခါခီန့ၣ် နသိၣ်အီၤတန့ၢ်ဘၣ် ကဘၣ်မ့ၢ်အကစၢ်ဒၣ်ဝဲသိၣ်လီၤအသးလီၤ. ပထံၣ်ဘၣ်က့ၤလၢလံာ်စီဆှံပူၤဒုးဒီး ပှၤလၢဟ့ၣ်ပှၤတၢ်မၤလိဒုး စီၤရ့ကၤဟံၣ်ဖိဃီဖိသ့ၣ်တဖၣ်လီၤ. တၢ်လၢတကြၢးအီၣ်တကြၢးအီဝဲဒၣ်န့ၣ် ဒ်အမိၢ်ပၢ်ဖံဖုသ့ၣ်တဖၣ်မၤလိာ်အီၤအသိး အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ် လၢဟံးဃာ်တိၢ်န့ၢ်ဝဲဒၣ် တုၤလၢအစိၤတကးဒံးဘၣ် တဲဝဲဒၣ်တုၤလၢအဖိစိၤလံၤစိၤဒၣ်လဲာ်န့ၣ်လီၤ. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီမ့ၢ်ဝဲဒၣ် သုးခိၣ်စီၤကန့လံဒီးအဟံၣ်ဖိဃီဖိန့ၣ်လီၤ. သုးခိၣ်စီၤကန့လံဒီးအဟံၣ်ဖိဃီဖိန့ၣ်လီၤ. ဟံၣ်ဖိဃီဖိတဒူၣ်ညါအံၤဒုးဒီး ဖဲယဖးကွၢ်က့ၤအဂ့ၢ်လီၤတံၢ်လီၤဆဲးန့ၣ် မၤသးလၢယသးခုသးမုာ်ပသ့ ယဆၢလီၤဂာ်ဘၣ်ပသ့ဒီးအီၤ မ့ၢ်အဂ့ၢ်ဒ်လဲၣ်န့ၣ်နီၤ. အဝဲသ့ၣ်တဖၣ် ဘၣ်တၢ်ဟ့ၣ်လၤကပီၤယူးယီၣ်အီၤ တမ့ၢ်ထဲလၢနီၢ်ခိဘၣ်. လၢသူၣ်လၢသးပှၤထံၣ်အတၢ်အိၣ်ဖျါသ့ၣ်တဖၣ်န့ၣ် ပမ့ၢ်တဲဒ်သိးလၢလံာ်လၢနကွဲးအီၤန့ၣ် နကွၢ်တဘျီဃီန့ၣ် ဖျါရှဲကလးလီၤ. စုလီၢ်သ့ၣ် ဒ်သိးပှၤစုလီၢ်လၢအဂ့ၤလၢအကဝီၤ မ့ၢ်အဂ့ၢ်ဒ်လဲၣ်န့ၣ်နီၤ အဝဲသ့ၣ်တဖၣ်ဖဲပှၤထံၣ်အီၤတဂၤလၢ်လၢ် တကးဒံးဘၣ်တၢ်စံးဝဲဒၣ်လၢ ပှၤအါဂၤထံၣ်အီၤလၢအမ့ၢ်ပှၤလၢအယူးယီၣ်ယွၤပာ်ကဲယွၤလီၤ. တၢ်လၢစီၤကန့လံန့ၣ် အဝဲမ့ၢ်ဝဲဒၣ်ရိမ့ၤအသုးခိၣ်တဂၤ ပဆိကမိၣ်လၢတုၤမ့ၢ်လၢသုးခိၣ်ဘၣ်န့ၣ် လၢပမဲာ်အတၢ်ထံၣ်န့ၣ် အဝဲကပာ်ပသးမဲာ်ဟ့ၣ်ဆူၣ်ကလာ်ဒီးကပာ်ထီၣ်ထီအသးလီၤ. သနာ်က့ဒီးတုၤမ့ၢ်နဖးအီၤဘျီဒ်န့ၣ် ယဆိကမိၣ်အမဲာ်ဒ်ကတမ့ၢ်လၢၤဒ်န့ၣ်ဘၣ်. မ့ၢ်အဂ့ၢ်ဒ်လဲၣ်န့ၣ် ပှၤကွဲးတၢ်တဂၤပာ်ဖျါဝဲဒၣ်လၢ သုးခိၣ်စီၤကန့လံတကးဒံးဘၣ်ဃုာ်ဒီးအဟံၣ်ဖိဃီဖိန့ၣ် မ့ၢ်ဝဲဒၣ်ပှၤသ့ၣ်တဖၣ် လၢအဲၣ်ယွၤ ပျံၤယွၤ ယူးယီၣ်ယွၤန့ၣ် တကးဒံးဘၣ်န့ၣ် အဝဲန့ၣ်မ့ၢ်ဒၣ်ပှၤတဂၤ လၢမၤစၢၤဝဲဒၣ်ပှၤဖှီၣ်ဖိယာ်ဖိ ဒီးဘါထုကဖၣ်ဝဲဒၣ်တၢ်လၢအဂီၢ်န့ၣ်လီၤ. ဒီးတဲဒၣ်တနံၤန့ၣ်နီၤ အဝဲ ဖဲလၢအဒုၣ်တၢ်အီၣ်တၢ်အီဆၢကတီၢ်န့ၣ် ယွၤကလူးတဂၤန့ၣ်လီၣ်ဖျါထီၣ်အသးလၢမဲာ်ညါဘီန့ၣ် ပကတဲလၢထံၣ်တၢ်လၢညါခီဘီနီၤ ဒီးတဲအီၤလၢ နတၢ်မၤဘူၣ်ဒီးနတၢ်လုၢ်သ့ၣ်တဖၣ်န့ၣ်နီၤ တုၤထီၣ်ဘၣ်လၢကစၢ်ယွၤအအိၣ်လံ. ဝဲပှၤဒုးဒီးပနာ်လီၤနီၤ တုၤမ့ၢ်လၢပဘါထုကဖၣ်န့ၣ် ပနာ်သပှၢ်ကတၢၢ်လၢတုၤထီၣ်ဘၣ်လၢကစၢ်ယွၤအအိၣ်လီၤ. သနာ်က့ဒီးမၤသးလၢဂၤဒ်သိး မူခိၣ်ကလူးမ့ၢ်ဟဲတဲပှၤဒ်န့ၣ်မ့ၢ်ဂ့ၤ ကပျီၣ်ဘၣ်ပှၤနီၤ. ဘၣ်ဖဲန့ၣ်ယဖးအီၤဒီး ယသးခုဒိၣ်မး, ဒီးဖဲန့ၣ်ဆၢကတီၢ်န့ၣ်နီၤ ကလူးတဲအီၤလၢ နတၢ်ထုကဖၣ်အီၤ နတၢ်လုၢ်သ့ၣ်တဖၣ်န့ၣ် တုၤထီၣ်ဘၣ်လၢကစၢ်ယွၤအအိၣ်လံ. အဃိသတးန့ၣ် လဲၤလၢဝ့ၢ်ယၤဖိဒီးလဲၤကိးဒၣ်စီၤၡံမိၣ်ပ့းတရူးလၢအအိၣ်ဖဲန့ၣ်, ဒီးပမ့ၢ်ဘၣ်တဲလၢအပူၤန့ၣ်နီၤ အဝဲန့ၣ်ပျဲလီၤဝဲဒၣ်အခ့အပှၤလၢအလဲၤတၢ်သ့ၣ်တဖၣ်, ဒီးမ့မ့ၢ်အဝဲအနီၢ်ကစၢ်ဒုဒီး အိၣ်တ့ၢ်နာ်က့တအိၣ်တ့ၢ်ပစးဘၣ် မ့ၢ်တခီန့ၣ် ကတဲာ်ကတီၤဃာ်တၢ် လၢလံာ်စီဆှံပူၤန့ၣ် ပထံၣ်ဘၣ်လၢ ဖဲလၢစီၤပ့းတရူးဟဲတုၤအဆၢကတီၢ်ဒံးဒီး အဝဲဒီးအဟံၣ်ဖိဃီဖိတကးဒံးဘၣ် အဘူးတံၢ်ဆွေမျိုး ဒီးပှၤလၢအရ့ဒၣ်သ့ၣ်တဖၣ် အတံၤသကိးသ့ၣ်တဖၣ်န့ၣ်နီၤ ဟဲဝဲဒၣ်အါဒံအါဂၤလၢအဟံၣ်ဒ်သိး ကဒိကနၣ်ဝဲဒၣ်တၢ်လၢကစၢ်ယွၤကတဲအီၤသ့ၣ်တဖၣ်လီၤ. အဝဲအံၤပထံၣ်ဘၣ်ဝဲဒၣ်ဖျိဖျိဖျါဖျါ လၢသုးခိၣ်စီၤကန့လံ အတၢ်အိၣ်မူအတၢ်ပာ်ဖျါစ့ၢ်ကီးန့ၣ်လီၤ. ဒီးဖဲလၢ ပှၤလဲၤကိးဝဲဝံၤအဆၢကတီၢ်ဒ်ပတဲတ့ၢ်အသိးလီၤ စီၤပ့းတရူးန့ၣ် အဝဲဟဲဝဲတုၤဘျီဒုန့ၣ် ထံၣ်ဝဲဒၣ်ပှၤသ့ၣ်တဖၣ်န့ၣ် ဒီးလၢမဲာ်ညါခါဒ်ဒီး သးကတဲဝဲဒၣ်လၢ စီၤပ့းတရူးဒ်ဘၣ်သ့ၣ်သ့ၣ်ဒီး တၢ်ဆိကမိၣ်မ့ၢ်တကမၣ်ဘၣ်သ့ၣ်သ့ၣ် အဝဲဒ်ကမ့ၢ်ပှၤတဂၤလၢအဒူၣ်တၢ်ဒူၣ်အဆၢဒိၣ်မးလီၤ. မ့ၢ်ဂ့ၢ်ဒ်လဲၣ်န့ၣ် ဖဲန့ၣ်တဲဒၣ်လၢ လၢညါန့ၣ် ပှၤယူဒၤဖိန့ၣ်တရ့လိာ်သးဒီးပှၤကလုာ်ဂၤတဘၣ်နီၤ. ဘၣ်ဆၣ်သနာ်က့ဒီး လၢခံန့ၣ်စီၤပ့းတရူးန့ၣ် အဝဲသ့ၣ်ညါလီၤက့ၤသးဒီးတဲဒၣ်န့ၣ် ယတဂ့ၢ်ကိးဘၣ်ပှၤကညီလၢတၢ်တစီတဆှံဘၣ်, ဒီးတၢ်တကဆှီဘၣ်နီၤ. ယတဂ့ၢ်ကိးဘၣ်ပှၤကညီလၢတၢ်တစီတဆှံဒီးတၢ်တကဆှီဘၣ်. အဝဲဒ်သ့ၣ်ညါလီၤဘၣ်သ့ၣ်သ့ၣ်တဘျီခါ ကမ့ၢ်ပှၤတဂၤလၢအဒူၣ်ပသ့တၢ်ဒူၣ်အဆၢ, ကဘၣ်မ့ၢ်ဒၣ်အပှၤကလုာ် ကဘၣ်မ့ၢ်ဒၣ်အဟံၣ်ဖိဃီဖိလီၤ. သနာ်က့ဒီးပသ့ၣ်ညါဘၣ်လၢ ခီဖျိအဝဲစ့ၢ်ကီးထံၣ်တၢ်လၢညါလၢကစၢ်ယွၤဒုးထံၣ်အီၤအဃိသတးန့ၣ် အတၢ်ထံၣ်သ့ၣ်တဖၣ်အံၤဆီတလဲက့ၤဝဲဒၣ်. ဒီးဖဲန့ၣ်အဆၢကတီၢ်န့ၣ် တဲဝဲဒၣ် သုဟဲကိးယၤန့ၣ်လၢတၢ်ဂ့ၢ်မနုၤအဃိလဲၣ်နီၤ. ဒီးဖဲန့ၣ်သုးခိၣ်စီၤကန့လံဒ့တဲဘၣ်အီၤနီၤ, ဖဲလၢအပူၤကွံာ်လွံၢ်သီ လၢအဝဲတၢ်ဂ့ၢ်တၢ်ကျိၤလၢဘၣ်လဲၤ ဘၣ်ကွၢ်ဆၢၣ်မဲာ်ဝဲဒၣ်သ့ၣ်တဖၣ်အံၤတဲဘၣ်ဝဲဒၣ်. ဒီးဖဲန့ၣ်အဆၢကတီၢ်န့ၣ်နီၤ, ဖဲလၢ သုးခိၣ်တဂၤအံၤတဲတၢ်ကတၢၢ်ဆၢကတီၢ်ဘျီဒ်န့ၣ် စီၤပ့းတရူးန့ၣ် အဝဲတဲက့ၤတၢ်ကတိၤတဘီလၢတၢ်မနုၤလဲၣ်န့ၣ် တဲဒၣ်ဒီး ယထံၣ်နီၢ်နီၢ်လၢကစၢ်ယွၤန့ၣ် အဝဲတကွၢ်ဒိၣ်ဆံးအါစှၤတၢ်ဘၣ်နီၤ. ယထံၣ်နီၢ်နီၢ်လၢကစၢ်ယွၤန့ၣ် အဝဲတကွၢ်ဒိၣ်ဆံးအါစှၤတၢ်ဘၣ်. ယပလၢၢ်ဘၣ်က့ၤလီၤ. နကဲဒိၣ်ဂ့ၤ နဖှီၣ်ဂ့ၤ မုၢ်တနံၤန့ၣ် နဘၣ်က့ၤဒၣ်လၢကျဲတဘိဃီ. ကစၢ်ယွၤန့ၣ် အဝဲတကွၢ်ဒိၣ်ဆံးတၢ်နီတမံၤဘၣ်. မ့မ့ၢ်တခီန့ၣ်ကွၢ်ဒၣ်လၢပသးအတၢ်လုၢ်လီၤ. အဝဲအံၤမ့ၢ်ဝဲဒၣ် သုးခိၣ်စီၤကန့လံ အဝဲဟ့ၣ်ပှၤတၢ်မၤလိ လၢအဝဲဒီးအဟံၣ်ဖိဃီဖိသ့ၣ်တဖၣ် မ့ၢ်ပှၤသ့ၣ်တဖၣ် လၢအဲၣ်ယွၤ ပျံၤယွၤ ယူးယီၣ်ယွၤန့ၣ်လီၤ. အဃိသတးဒီးတၢ်ကတိၤလၢခံ ယအဲၣ်ဒိးတဲဒ်အံၤလီၤ. တလါညါအံၤ ပနုာ်လီၤဘၣ်ဒ်လၢခရံာ်ဖိဟံၣ်ဖိဃီဖိအလါလံ. အဃိသတးဒီး လၢလံာ်စီဆှံပူၤဒုဒီးပှၤလၢပကဘၣ်ကွၢ်လိအိၣ်အါမးလီၤသနာ်က့ မုၢ်ဂီၤဒီးကတီၢ်နၣ်ရံၣ်ခဲအံၤ ပမၤလိဒၣ်ပှၤသၢဂၤလီၤ. ဖဲလၢမုၢ်ဂၤတနံၤ လါနိၣ်ဝ့ဘၢၣ်ဒ်အံၤအဆၢကတီၢ်န့ၣ် ယဃု မဟါကယဃုဒၣ်လံာ်လၢယကကတဲာ်ကတီၤလၢယကဟ့ၣ်ခီနီၤတနံၤညါအံၤအကတီၢ်န့ၣ် ယသ့ၣ်နီၣ်က့ၤလၢမုၢ်ဂၤတနံၤဒ်သိးဆၢကတီၢ်ဝဲအံၤဒ်ဒီး ပမၤလိဒၣ်တၢ်ဂ့ၢ်ခိၣ်သ့ၣ်အဝဲအံၤလီၤ. လၢအမ့ၢ်ဝဲဒၣ် ဟံၣ်ဖိဃီဖိလၢအလီၤကွၢ်လိ သနာ်က့ဒီးဟံၣ်ဖိဃီဖိမုၢ်ဂၤတနံၤဒီး ပမၤလိအခံဒူၣ်န့ၣ်မ့ၢ်ဝဲဒၣ် စီၤအၤဘြၤဟၣ်အဟံၣ်ဖိဃီဖိ ဒီးဘျၢတၢ်စီၤယိၤဟၣ်အဟံၣ်ဖိဃီဖိ ဒီးတနွံညါအံၤ ဒီးတနံၤညါအံၤဒုဒီး တၢ်လၢပမၤလိန့ၢ်အီၤန့ၣ်မ့ၢ်ဝဲဒၣ် နီၢ်လူၤဒံအဟံၣ်ဖိဃီဖိ, စီၤရ့ကၤအဟံၣ်ဖိဃီဖိ, ဒီးဒ်န့ၣ်အသိးသုးခိၣ်စီၤကန့လံအဟံၣ်ဖိဃီဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဟံၣ်ဖိဃီဖိသ့ၣ်တဖၣ်အံၤဒုဒီးမ့ၢ်ဒိကွၢ်လိလၢ ပဝဲလၢအမ့ၢ်ခရံာ်ဖိဟံၣ်ဖိဃီဖိသ့ၣ်တဖၣ်အဂီၢ်လီၤ. အဃိသတးဒီးမ်ပကမ့ၢ်သကိးပှၤသ့ၣ်တဖၣ် လၢအိၣ်ဒီးတၢ်ကွၢ်လိ လၢပခိၣ်ပနၢ်လၢအကဲတ့ၢ်လံပခိၣ်, ဒီးနဲၣ်တ့ၢ်လံပှၤကျဲလၢအဂ့ၤသ့ၣ်တဖၣ်န့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးကဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ် တၢ်သးဝံၣ်စံးထီၣ်ပတြၢၤ ကစၢ်ယွၤလၢပဝဲ ကစၢ်ဖိမုၣ်ဖိခွါသ့ၣ်တဖၣ်အအိၣ်လီၤ. ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဒီပုၢ်ဒီဝဲၢ် ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ် ပညါသ့ၣ်တဖၣ် လၢသးအိၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤအဃိန့ၣ်လီၤ. ဒီးတကးဒံးဘၣ် ပစံးဘျုးဘၣ်စ့ၢ်ကီး ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢသူၣ်အိၣ်သးအိၣ်ပှၤ ဒီးသိၣ်လိနဲၣ်လိယုၢ်ပှၤ ထူၣ်စုနဲၣ်ကျဲပှၤအဃိ ပစံးဘျုးဘၣ်အဝဲသ့ၣ်ဒိၣ်နီၢ်မးစ့ၢ်ကီးန့ၣ်လီၤ. ဒီးမုၢ်တဂီၤညါအံၤန့ၣ်လီၤ. ပှၤလၢအကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပပုၢ်ဒ့မုၣ်ဝါစ့ထံန့ၣ်လီၤ. ဒီးမုၢ်တနံၤညါအံၤ ပှၤလၢအချုးန့ၢ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ်ကအိၣ်ဝဲ, ဒီးတနီၤန့ၣ်ချုးန့ၢ်ဝဲ နံၣ်သးခုသ့ၣ်တဖၣ်စ့ၢ်ကီးကအိၣ်ဝဲ, ဒီးတနီၤန့ၣ် ကဘၣ်လဲၤတၢ်က့ၤတၢ်သ့ၣ်တဖၣ်စ့ၢ်ကီးကအိၣ်ဝဲ, ဒီး ဒ်န့ၣ်အသိးပအိၣ်စ့ၢ်ကီးဒီး ပဒီပုၢ်ဒီဝဲၢ် ပတံၤဖိသကိးဖိပခိၣ်ပနၢ်တနီၤ လၢဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်စ့ၢ်ကီးအိၣ်ဝဲ, ဒီးပကသ့ၣ်နီၣ်ဘၣ် အဝဲသ့ၣ်လၢတၢ်ထုကဖၣ်, ဒီးပသ့ၣ်နီၣ်တ့ၢ်လံ ဒီးဝံသးစူၤလီၤ ပသ့ၣ်နီၣ်ဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပထံပကီၢ်တၢ်အိၣ်သးမ့ၢ်ဂ့ၤ, ပပုၢ်ဒ့မုၣ်အဝဲသ့ၣ်ညါဝဲဒၣ်န့ၣ်လီၤ. အဃိဒ်သးမုၢ်စီဆှံကတိၤတၢ်ဒီးအသိးန့ၣ် အဝဲကဃ့ဘါထုကဖၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပကသ့ၣ်နီၣ်ဘၣ်စ့ၢ်ကီးပသရၣ်မုၣ် မူလ့မ့ၢ်ဂ့ၤ ညါတိသ့ၣ်တဖၣ်လၢတၢ်လဲၤတၢ်က့ၤပူၤ ကစၢ်ယွၤကအိၣ်ဒီးအီၤ ကဟ့ၣ်ဂံၢ်ဟ့ၣ်ဘါအီၤ ဒုးအိၣ်ဆူၣ်ဒုးအိၣ်ချ့အီၤစ့ၢ်ကီးန့ၣ် ပလိၣ်ဘၣ်စ့ၢ်ကီးတၢ်ထုကဖၣ်န့ၣ်လီၤ. ဒီးဒ်န့ၣ်အသိးလီၤ. ပစံးဘျုးဘၣ်က့ၤ ကစၢ်သးဘိယွၤဖးဒိၣ်ဖးဒိၣ်လီၤ. ထီဘိဒီးထီဘိန့ၣ် အဝဲသုးကျဲၤကတဲာ်ကတီၤန့ၢ်ဝဲတၢ်ဆိၣ်ဂ့ၤအကျဲသီသီ, ဒီးတကးဘၣ် ပှၤလၢအမၤမုာ်ပှၤ, ပှၤလၢအမၤခုၣ်ပှၤန့ၣ် မ့ၢ်ဒၣ်ထဲကစၢ်သးဘိယွၤ ပအိၣ်ဘၣ်ဒီးအီၤအဃိ ပစံးဘျုးဘၣ်အီၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ. ပစံးဘျုးဘၣ်စ့ၢ်ကီးမုၢ်တဂီၤညါအံၤ ပသရၣ်မုၣ်လၢဒုးသ့ၣ်နီၣ်ပှၤ ဒီးဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ပစံးဘျုးဘၣ်အီၤဒိၣ်နီၢ်မး, ဒီးဒ်န့ၣ်အသိးပစံးဘျုးဆိစ့ၢ်ကီး ပပုၢ်ဒ့မုၣ်လၢကဆှၢပှၤလၢတၢ်ထုကဖၣ်, ဒီးဒ်န့ၣ်အသိးပစံးဘျုးဆိစ့ၢ်ကီး ပသရၣ်ဒိၣ် လၢကဟ့ၣ်ပှၤလၢတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဖီၣ်န့ၢ်ပှၤစဲးဖီကဟၣ်, ဒီးတကးဒံးဘၣ် ဖိမုၣ်တနီၤ လၢဒိးန့ၢ်ဝဲတၢ်ဂီၤ, ဒီးပစံးဘျုးဘၣ်စ့ၢ်ကီးဖိမုၣ် လၢဆှၢပှၤလၢတၢ်ဒ့ ပစံးဘျုးဘၣ်အဝဲသ့ၣ်ဒိၣ်နီၢ်မး ဒိၣ်န့ၢ်အါန့ၣ်လီၤ. ပစံးဘျုးဘၣ်စ့ၢ်ကီး ပဒီပုၢ်ဝဲၢ်, ပဒီပုၢ်ဒီဝဲၢ်လၢ ထံလီၢ်ကီၢ်ပူၤမ့ၢ်ဂ့ၤ, ထံဂုၤကီၢ်ဂၤမ့ၢ်ဂ့ၤ, လၢတၢ်သူၣ်အိၣ်သးအိၣ် လၢကစၢ်သးဘိယွၤတၢ်ဖံးတၢ်မၤပူၤ, သူၣ်အိၣ်သးအိၣ်ယူာ်ဃီၤဆူတၢ်ဟ့ၣ်တကးဘၣ်, သူၣ်အိၣ်သးအိၣ်ပဝဲဖိလံၤသ့ၣ်တဖၣ် ယူာ်ဃီၤဆူတၢ်ဟ့ၣ် လၢပဝဲသ့ၣ်တဖၣ်အအိၣ်အဃိ ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ. ပစံးဘျုးဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံ ပဝဲတနီၤလၢထံလီၢ်ကီၢ်ပူၤ, ဒီးလၢ ပဝဲတနီၤလၢထံဂုၤကီၢ်ဂၤ ပအိၣ်လၢဆဲးကျိးန့ၢ်တၢ်အပူၤသ့ၣ်တဖၣ်မ့ၢ်ဂ့ၤ, ဒီးပဝဲတနီၤလၢကစၢ်သးဘိယွၤတၢ်လုၢ်ဟံၣ်ပူၤန့ၣ်လီၤ. သုမ့ၢ်မးကစၢ်အဖိမုၣ်ဖိခွါသ့ၣ်တဖၣ် လၢမုၢ်လၢ်တၢ်လၢကစၢ်သးဘိယွၤအအိၣ်အသိး, ကစၢ်သးဘိယွၤကမၤလၢပှဲၤန့ၢ် သုတၢ်မုၢ်လၢ်သုတၢ်တိာ်, ကစၢ်သးဘိယွၤ ကမၤမုာ်မၤခုၣ်က့ၤ သုသူၣ်မဲာ်သးမဲာ်, ဒီးကစၢ်သးဘိယွၤဘျုးတၢ်ဆိၣ်ဂ့ၤထူးထူးတီၤတီၤအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲ ပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ဒီးပသ့ၣ်ညါဘၣ်လၢမုၢ်တနံၤညါအံၤ ပအိၣ်စ့ၢ်ကီးဒီးတဲာ်နံၤတၢ်ထုကဖၣ်, ဒီးပအိၣ်စ့ၢ်ကီးဒီးမဟါခီ မူဖးဖီတၢ်ထုကဖၣ်စ့ၢ်ကီးန့ၣ်လီၤ. တၢ်ဘျုးခဲအံၤန့ၣ် ပကရူၢ်သကိး ပဂီၤထၢၣ်သၢပမီထိၣ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နုာ်တီၤလီၤယၤ လၢယွၤမဲာ်ညါ မၤဘျါ ဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ, ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးက့ၤနၤဒိၣ်မးလၢနဆိၣ်ဂ့ၤပှၤအဃိန့ၣ်လီၤ. ပဝဲနဖိမုၣ်ဖိခွါသ့ၣ်တဖၣ် နဟ့ၣ်ပှၤတၢ်ခွဲးတၢ်ယာ်, ဒီးနဟ့ၣ်ဒံးပှၤမုၢ်နံၤမုၢ်သီသ့ၣ်တဖၣ်လၢပကဘၣ်လဲၤခီဖျိအဃိတၢ်ဘျုးဒိၣ်မးန့ၣ်လီၤ. အဒိၣ်အအါလီၤ လၢဒီတနၤညါအတီၢ်ပူၤစ့ၢ်ကီး ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ဒီးအဒိၣ်အါ ကစၢ်ယွၤဟ့ၣ်စ့ၢ်ကီးပှၤတၢ်မံ, ဒီးပမံဘၣ်မုာ်ခုၣ်ခုၣ် ပၢၢ်ထီၣ်လၢဂီၤပှဲၤစ့ၢ်ကီးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိတၢ်ဘျုးဒိၣ်မးန့ၣ်လီၤ. လၢတနံၤညါအံၤအတၢ်အိၣ်မူတၢ်လဲၤတၢ်က့ၤခဲလၢာ်စ့ၢ်ကီးန့ၣ် ပဝဲသ့ၣ်တဖၣ်ဒီးပတလဲၤခီဖျိဘၣ်ဒံးဘၣ်. အဆိပအးလီၤလၢကစၢ်ယွၤစုပူၤဒီးကစၢ်ယွၤကဆှၢစ့ၢ်ကီးပှၤလၢတနံၤညါအံၤအတၢ်လဲၤန့ၣ်တက့ၢ်. လီၤဆီဒၣ်တၢ်လီၤ ပှၤလၢဘၣ်လဲၤဘၣ်က့ၤသ့ၣ်တဖၣ်လီၤ အိၣ်လၢတၢ်လီၢ်အါပူၤအါတီၤ တနီၤနီၤကဘၣ်လဲၤဘၣ်က့ၤဘၣ်ဖံးဘၣ်မၤစ့ၢ်ကီးအဃိ ကစၢ်ယွၤဧၢ, ဆိၣ်ဂ့ၤစ့ၢ်ကီးအီၤ တဂၤဘၣ်တဂၤလၢအလီၢ်ကျဲသနၢၣ်ဒၣ်ဝဲ ကလဲၤဘၣ်က့ၤဘၣ်ဂံၢ်ဘၣ်ဘၣ် ဒီးကဖံးဘၣ်မၤဘၣ်စ့ၢ်ကီးတၢ်ဖံးတၢ်မၤဒ်အတိၢ်ဒီးအမုၢ်လၢ်ဝဲအသိးန့ၣ် ကမၤဘၣ်စ့ၢ်ကီးဝဲ တၢ်ကဲထီၣ်လိၣ်ထီၣ်ကအိၣ်စ့ၢ်ကီးအဂီၢ်န့ၣ် ကစၢ်ဧၢ, ဆိၣ်ဒီးမၤစၢၤဘၣ်စ့ၢ်ကီး ပှၤလၢဘၣ်လဲၤဘၣ်က့ၤဘၣ်ဖံးဘၣ်မၤန့ၣ်တက့ၢ်. လီၤဆီဒၣ်တၢ်လီၤ ပဝဲသ့ၣ်တဖၣ်အံၤစ့ၢ်ကီးလီၤ. ယနီၢ်ကစၢ်ဒၣ်ဝဲကစၢ်ဧၢ, ပျၢ်ဘၣ်စ့ၢ်ကီးပတၢ်ဂံၢ်စၢ်သ့ၣ်တဖၣ်အံၤ, ဒီးတူၢ်လိာ်စ့ၢ်ကီးပတၢ်ဃ့ထီၣ်ကိးထီၣ်ဒီးဒုးနဲၣ်ပှၤဒ်သိးပကဃ့တၢ်ဒံးတၢ်ဘၣ်နသးအသိး ကန့ၢ်ကသ့အဂီၢ်န့ၣ် ကစၢ်ဧၢ, ဆိၣ်ဒီးမၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ်လီၤ ကစၢ်ယွၤကဆိၣ်ဂ့ၤဘၣ်စ့ၢ်ကီးပှၤလၢတီခိၣ်ရိၣ်မဲပှၤ လၢတၢ်ဘူၣ်တၢ်ဘါဒီတကတီၢ်ညါအံၤအပူၤ ကစၢ်ယွၤကဆိၣ်ဂ့ၤက့ၤ ပသရၣ်မုၣ် လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါအံၤန့ၣ် ကစၢ်ယွၤကဆိၣ်ဂ့ၤအီၤ ခါဆူမဲာ်ညါစ့ၢ်ကီးလီၤ. ကဟ့ၣ်ခီဟ့ၣ်နီၤဘၣ်ဒံးကစၢ်ယွၤကလုၢ်ကထါ ဒီးကမၤဘၣ်ဒံးကစၢ်ယွၤတၢ်ဖံးတၢ်မၤဒိၣ်ဒိၣ်မုၢ်မုၢ်ကသ့စ့ၢ်ကီးအဂီၢ်န့ၣ် ကစၢ်ဧၢ, ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤစ့ၢ်ကီးပနီၢ်လၢပၢၤလီၢ်ဆ့ၣ်နီၤစ့ၢ်ကီးလီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လီၤဆီဒၣ်တၢ်တၢ်ဆူးတၢ်ဆါလၢမၤတံာ်တာ်အီၤဒ်အမ့ၢ်တၢ်စုတကံခီၣ်တကံသ့ၣ်တဖၣ်စ့ၢ်ကီး ကစၢ်ယွၤကမၤဘျါက့ၤအီၤန့ၣ်တက့ၢ်. ဒီးအဒိၣ်အါလီၤ ပပိာ်မုၣ်ကရၢခိၣ် လၢဆှၢတ့ၢ်လံပှၤ ဒီးတီခိၣ်ရိၣ်မဲတ့ၢ်လံပှၤသ့ၣ်တဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤအီၤ အဒိၣ်အါ ပသရၣ်မုၣ်သးမုၢ်ထူမ့ၢ်ဂ့ၤ, ဒီးပနီၢ်အဲၣ်ဆၢမ့ၢ်ဂ့ၤ, ဒီးမၤတိဒီးမၤမူလ့သ့ၣ်တဖၣ်လၢတၢ်တီခိၣ်ရိၣ်မဲပှၤအပူၤန့ၣ် ကစၢ်ယွၤကဒုးကူၣ်သ့ဒံးအီၤလၢတၢ်ဖံးတၢ်မၤခါဆူမဲာ်ညါ, ကစၢ်ယွၤကဆိၣ်ဂ့ၤဒံးအီၤ ဒ်သိးပဝဲဒၣ်ပိာ်မုၣ်ပိာ်မၢၤသ့ၣ်တဖၣ် ပကကဲထီၣ်ဒံးတၢ်ဘျုးတၢ်ဖှိၣ်လၢကစၢ်ယွၤအဂီၢ်လၢကျဲတဘိဘိကန့ၢ်ကသ့ဒံးအဂီၢ်န့ၣ် ကစၢ်ယွၤဧၢ, ဆိၣ်ဂ့ၤပှၤဒီးပၢၤဒံးပဝဲသ့ၣ်တဖၣ် အဒိၣ်အါ ပကကဲထီၣ်ဒံး တၢ်ဘျုးတၢ်ဖှိၣ်လၢပခရံာ်တၢ်အိၣ်ဖှိၣ်အဂီၢ်ကန့ၢ်ကသ့စ့ၢ်ကီးအဂီၢ်န့ၣ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. လီၤဆီဒၣ်တၢ်လီၤ ပခရံာ်တၢ်အိၣ်ဖှိၣ်အံၤဒ်ကစၢ်ယွၤပာ်လီၤတ့ၢ်လံ ဒီးလဲၤခီဖျိတ့ၢ်လံတသီဘၣ်တသီအသိးအဃိန့ၣ် ကစၢ်ယွၤကဆိၣ်ဂ့ၤဒံးတၢ်လဲၤခါဆူမဲာ်ညါန့ၣ်တက့ၢ်. လီၤဆီဒၣ်တၢ်လီၤ ပသရၣ်ဒိၣ်လၢတီခိၣ်ရိၣ်မဲပှၤစ့ၢ်ကီး ကဘၣ်လဲၤဘၣ်က့ၤလၢတၢ်လီၢ်အါပူၤအါတီၤ ဒီးကဘၣ်မၤစ့ၢ်ကီးကစၢ်ယွၤတၢ်ဖံးတၢ်မၤအဃိ ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကဟ့ၣ်ဒံးအီၤတၢ်ခွဲးတၢ်ယာ်တၢ်ကူၣ်သ့န့ၣ်တက့ၢ်. အဒိၣ်အါလီၤ ခိၣ်နၢ်တဂၤဘၣ်တဂၤလၢတၢ်ဖံးသကိးမၤသကိးအပူၤစ့ၢ်ကီးလီၤ. ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ကအိၣ်ဒီးတၢ်သးတဖျၢၣ်ဃီ လၢတၢ်ဖံးတၢ်မၤ ကစၢ်ယွၤတၢ်ဖံးတၢ်မၤအပူၤအံၤန့ၣ် တၢ်ဒိၣ်ထီၣ်ထီထီၣ်ကအိၣ်ဒံးအဂီၢ် ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ်လီၤ ခဲအံၤအိၣ်စ့ၢ်ကီးဒီး ပခိၣ်ပနၢ်ပဒီပုၢ်ဒီဝဲၢ်သ့ၣ်တဖၣ်လၢကဘၣ်ဘှီကျဲ ကစၢ်ယွၤကဆိၣ်ဂ့ၤက့ၤ ပှၤလၢမၤတၢ်ကိးဂၤဒဲးစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါ ကပူၤဖျဲးစ့ၢ်ကီးဒီးတၢ်ဘၣ်ဒိဘၣ်ထံးအကလုာ်ကလုာ်, ဒီးလီၤဆီဒၣ်တၢ်ပှၤလၢဟ့ၣ်ဃီၤအစုတၢ်ဟ့ၣ်သ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤကဆိၣ်ဂ့ၤဒံးအီၤန့ၣ်တက့ၢ်. အဒိၣ်အါလီၤ ကစၢ်ယွၤကဆိၣ်ဂ့ၤက့ၤပှၤလၢဘၣ်ဖံးဘၣ်မၤတၢ် လၢတၢ်ဆၢကတီၢ်ဒ်အမ့ၢ်တၢ်ဘှီကျဲခဲအံၤစ့ၢ်ကီးလီၤ. ကစၢ်ယွၤကပၢၤစ့ၢ်ကီးအီၤတဂၤဘၣ်တဂၤ ကဖံးဘၣ်မၤဘၣ်တၢ် ဂ့ၤဂ့ၤဘၣ်ဘၣ်ကန့ၢ်ကသ့စ့ၢ်ကီးအဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီးတၢ်ဖံးတၢ်မၤအါကလုာ်အါမံၤအဃိ ကစၢ်ယွၤကမၤစၢၤစ့ၢ်ကီး ဒ်သိးတၢ်ကဲထီၣ်လိၣ်ထီၣ်တၢ်လၢတၢ်ပှဲၤကအိၣ်အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. အဒိၣ်အါလီၤ တလါညါအံၤအိၣ်စ့ၢ်ကီးဒီးဖုဂီၤဖုဝါ 14 သီ 15 သီ အတၢ်ရဲၣ်တၢ်ကျဲၤသ့ၣ်တဖၣ်လီၤ. ကစၢ်ယွၤကဆိၣ်ဂ့ၤက့ၤတၢ်ရဲၣ်တၢ်ကျဲၤခဲလၢာ် ကလဲၤအသးလၢအဂ့ၤဝီ တၢ်တံာ်မုၢ်တံာ်တာ်သုတအိၣ်ထီၣ်နီတမံၤတဂ့ၤန့ၣ် ကစၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ်လီၤ ပသရၣ်ဒိၣ်လၢအိၣ်ကတဲာ်ကတီၤတ့ၢ်လံအသးန့ၣ် ကစၢ်ယွၤကဆိၣ်ဂ့ၤက့ၤအတၢ်ကတဲာ်ကတီၤခဲလၢာ်န့ၣ်တက့ၢ်. ဒီးကစၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးပှၤလၢဘၣ်လဲၤဘၣ်က့ၤတၢ်ဒ်အမ့ၢ် မၤမူလ့ဒီးမၤတိသ့ၣ်တဖၣ်လၢတၢ်လဲၤတၢ်က့ၤအပူၤလီၤ. နကဆိၣ်ဂ့ၤအီၤ နကမၤစၢၤအီၤဒ်လဲၣ်ဘၣ်ဝဲဂ့ၤဂ့ၤဘၣ်ဘၣ်အသိးန့ၣ် ကဟဲက့ၤဘၣ်စ့ၢ်ကီးဂ့ၤဂ့ၤဘၣ်ဘၣ်အဂီၢ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဒီးတနံၤညါအံၤ ပှၤလၢချုးန့ၢ်စ့ၢ်ကီးနံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်တဂၤဘၣ်တဂၤ လၢအလီၢ်ကျဲသနၢၣ်ဒၣ်ဝဲ ပမ့ၢ်တသ့ၣ်ညါအမံၤ ဒီးပမ့ၢ်တကိးထီၣ်ဘၣ်စ့ၢ်ကီးအမံၤဘၣ်ဆၣ် ကစၢ်ယွၤဧၢ, ဆိၣ်ဂ့ၤစ့ၢ်ကီးပှၤလၢချုးန့ၢ်စ့ၢ်ကီးနံၣ်အိၣ်ဖျဲၣ်ဆၢက့ၤ တဂၤဘၣ်တဂၤ ကဒိးန့ၢ်စ့ၢ်ကီးတၢ်သူၣ်ခုသးခု က ဒိးန့ၢ်စ့ၢ်ကီးတၢ်သူၣ်မုာ်သးမုာ်လၢနံၣ်အိၣ်ဖျဲၣ်ဆၢက့ၤအဆၢကတီၢ်အံၤ, ဒီးတၢ်လၢအဝဲသ့ၣ်တူၢ်ဒီးမုၢ်လၢ်ဝဲတမံၤလၢ်လၢ်စ့ၢ်ကီးန့ၣ် ကစၢ်ယွၤကမၤလၢထီၣ်ပှဲၤထီၣ်န့ၢ်အီၤ, အဒိၣ်အါပှၤလၢချုးန့ၢ်စ့ၢ်ကီးနံၣ်သးခုသ့ၣ်တဖၣ်လီၤ. ဟ့ၣ်ဒူၣ်ဃီထၢတဒူၣ်ဘၣ်တဒူၣ်လၢချုးန့ၢ်စ့ၢ်ကီးနံၣ်သးခုသ့ၣ်တဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကမၤစၢၤစ့ၢ်ကီးအဝဲသ့ၣ်တဖၣ် ဟံၣ်ဖိဃီဖိတၢ်လဲၤခီဖျိခါဆူမဲာ်ညါစ့ၢ်ကီး ကစၢ်ယွၤကဆှၢဒံးအီၤန့ၣ်တက့ၢ်. ဒီးပှၤလၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါသ့ၣ်တဖၣ် အိၣ်ဝဲအါဂၤအါမံၤအါကလုာ်န့ၣ်လီၤ. တနီၤနီၤလၢဟံၣ်လၢဃီ, တနီၤလၢတၢ်ဆါဟံၣ်ဆါဒၢးစ့ၢ်ကီး ကစၢ်ယွၤကဆိၣ်ဂ့ၤအီၤ, ကသံၣ်ဖီၣ်ကသီဖီၣ်လၢသူတ့ၢ်ဝဲသ့ၣ်တဖၣ်တမံၤဘၣ်တမံၤန့ၣ် ကမ့ၢ်စ့ၢ်ကီးတၢ်ဟဲခီဖျိသးလၢကစၢ်, ဒီးကဘျိးက့ၤဘျါက့ၤဂ့ၢ်ဘၣ်ဘၣ်ဂီၢ်မၤစၢၤဒီးဆိၣ်ဂ့ၤဘၣ်စ့ၢ်ကီးအီၤန့ၣ်တက့ၢ်. ဒီးကသံၣ်သရၣ်လၢအံးထွဲကွၢ်ထွဲတၢ်တဂၤဘၣ်တဂၤစ့ၢ်ကီးလီၤ. ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကပူၤဖျဲးစ့ၢ်ကီးဒီးတၢ်ဆူးအၢဆါသီအကလုာ်ကလုာ်ကန့ၢ်ကသ့စ့ၢ်ကီးအဂီၢ်န့ၣ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. လီၤဆီဒၣ်တၢ်လီၤ ပညါစံးအံၤမိၢ်နီၢ်ကစၢ်ဒၣ်ဝဲ တယံာ်ဘၣ် ကဘၣ်လဲၤဒုးနဲၣ်ကဒါက့ၤအသးလၢတၢ်ဆါဟံၣ်ဆါဒၢး ဒီးကဘၣ်လဲၤလီၤစ့ၢ်ကီးလၢဝ့ၢ်တကူၣ်အဃိ ကစၢ်ယွၤကဆိၣ်ဂ့ၤအီၤ ဟ့ၣ်အီၤစ့ၢ်ကီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးသုးထံလၢကဘၣ်လဲၤစ့ၢ်ဝဲခဲလၢာ်န့ၣ် တၢ်ခဲလၢာ်ကဘၣ်လီၢ်ဘၣ်စးက့ၤအဂီၢ်ဆိၣ်ဂ့ၤအီၤ, တၢ်လၢလိၣ်ဒီးတမံၤဘၣ်တမံၤစ့ၢ်ကီး ကစၢ်ယွၤကမၤလၢမၤပှဲၤန့ၢ်စ့ၢ်ကီးအီၤန့ၣ်တက့ၢ်. လီၤဆီဒၣ်တၢ်လီၤ ပှၤလၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါလၢအဒိၣ်အမုၢ်သ့ၣ်တဖၣ် ဒ်သိးပှၤအါဂၤပျံၤဝဲဒီးအဝဲသ့ၣ်တဖၣ်ကဘၣ်လဲၤခီဖျိဝဲသ့ၣ်တဖၣ်အသိးန့ၣ် ကစၢ်ယွၤကဆိၣ်ဂ့ၤအီၤအဒိၣ်အါလီၤ. ကစၢ်ယွၤကဆိၣ်ဂ့ၤစ့ၢ်ကီး ပသရၣ်မုၣ်အ့ဘ့ၣ်မ့ၢ်ဂ့ၤ, ညါအ့စတၢ်, ကိးအူဒီးအဒီပုၢ်ဝဲၢ် ဒီးစၢ်လီၤလးသ့ၣ်တဖၣ် တံၤသရၣ်စိအမါသ့ၣ်တဖၣ်လီၤ. အဝဲသ့ၣ်တဖၣ်ကဘၣ်လဲၤခီဖျိတၢ်ဆူးတၢ်ဆါအံၤသ့ၣ်တဖၣ် ကစၢ်ယွၤဧၢ ဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါဒီးမၤစၢၤစ့ၢ်ကီးအီၤန့ၣ်တက့ၢ်. တၢ်လၢလိၣ်ဒီးလၢတၢ်ကူစါယါဘျါတမံၤဘၣ်တမံၤစ့ၢ်ကီး ကစၢ်ယွၤကဆိၣ်ဂ့ၤအီၤ, ကသံၣ်ဖီၣ်ကသီဖီၣ်လၢကဘၣ်သူဝဲ ကသံၣ်သရၣ်လၢကဘၣ်ကူစါယါဘျါအသးစ့ၢ်ကီးန့ၣ် ကစၢ်ယွၤကဒုးနဲၣ်အီၤ, ဒီးကစၢ်ယွၤကဆိၣ်ဂ့ၤစ့ၢ်ကီးအဝဲသ့ၣ်တဖၣ်လၢတၢ်ကူစါယါဘျါအပူၤ ကအိၣ်စ့ၢ်ကီးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဒီးပှၤလၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးကိးယူၢ်တၢ်ဆါဒံးအမ့ၢ် တံနီၢ်ဒ့ခူမ့ၢ်ဂ့ၤ, တံၡၣ်မရံပၢ်သ့ၣ်တဖၣ်စ့ၢ်ကီးလီၤ. ကစၢ်ယွၤကမၤစၢၤအီၤ, တၢ်အီၣ်တၢ်အီလၢကဘၣ်အီၣ်အီဝဲစ့ၢ်ကီးန့ၣ် ကဲထီၣ်စ့ၢ်ကီးတၢ်ကီတၢ်ခဲလၢအဂီၢ်လီၤ. ကစၢ်ယွၤကသုးကျဲၤကတဲာ်ကတီၤစ့ၢ်ကီးတၢ်လၢအဝဲသ့ၣ်တဖၣ်အဂီၢ် ဒ်သိးတၢ်ဆူးတၢ်ဆါလၢကဘၣ်တူၢ်ဝဲ ဒီးလဲၤခီဖျိဝဲကန့ၢ်ကသ့စ့ၢ်ကီးအဂီၢ်န့ၣ် ကစၢ်ဧၢ ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးကစၢ်ယွၤကဆိၣ်ဂ့ၤဘၣ်စ့ၢ်ကီး ပဒီပုၢ်ဝဲၢ်လၢအိၣ်ဒီးဃုာ်ဒီးသးသ့ၣ်တဖၣ်စ့ၢ်ကီးလီၤ. ကစၢ်ယွၤကဆိၣ်ဂ့ၤဘၣ်စ့ၢ်ကီး ပပုၢ်ဒ့ခွါနံၣ်ကျၢၤထူအမါမ့ၢ်ဂ့ၤ, သရၣ်မုၣ်ကၠံနၢစဲးသ့ၣ်တဖၣ်မ့ၢ်ဂ့ၤ, လၢတၢ်အိၣ်ဒီးဃုာ်ဒီးသးအဆၢကတီၢ် ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဖိဒီးမိၢ်ခံဂၤလၢာ်စ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါ တုၤမ့ၢ်လၢအဆၢကတီၢ်ဘၣ်, ဒီးကအိၣ်ဖျဲၣ်ထီၣ်ဘၣ်ဂ့ၤဘၣ်ဘၣ်ဖိလၢကအိၣ်ဖျဲၣ်ထီၣ်စ့ၢ်ကီးန့ၣ် ကလၢပှဲၤဒီးနီၢ်ခိက့ၤဂီၤ, ကလၢပှဲၤစ့ၢ်ကီးဒီးတၢ်အိၣ်ဆူၣ်အိၣ်ချ့အဂီၢ် ကစၢ်ယွၤဧၢ ဆိၣ်ဒီးမၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ်လီၤ ပပုၢ်ဒ့မုၣ်ဝါဖိ နီၢ်ကစၢ်ဒၣ်ဝဲခဲအံၤလၢတၢ်အိၣ်ဒီးဃုာ်ဒီးသးအဆၢကတီၢ် ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါ ခီဖျိလၢအ့ၣ်ကီၢ်လီၤအဃိန့ၣ်လီၤ. ကစၢ်ယွၤကမၤစၢၤက့ၤအီၤ, ကဘၣ်ဒၢတခီခီ ဒီးကဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါတခီခီန့ၣ် တမ့ၢ်စ့ၢ်ကီးတၢ်လၢအညီဘၣ်. ကစၢ်ယွၤကသုးကျဲၤကတဲာ်ကတီၤတၢ်လၢအဂီၢ်ဂ့ၤကတၢၢ်, ဒီးကစၢ်ယွၤကဟ့ၣ်က့ၤအီၤတၢ်ဂံၢ်တၢ်ဘါ တၢ်ခဲလၢာ်ကဘၣ်လီၢ်ဘၣ်စးက့ၤ, ဒီးတုၤမ့ၢ်လၢအဆၢကတီၢ်ဘၣ်ဒီးကအိၣ်ဖျဲၣ်ထီၣ်ဘၣ်က့ၤဂ့ၤဘၣ်ဘၣ်အဂီၢ်န့ၣ်, ကစၢ်ယွၤဧၢ ဆိၣ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်ယွၤကဆိၣ်ဂ့ၤဘၣ်စ့ၢ်ကီး ပနီၢ်ဖီဒ့မ့ၢ်ဂ့ၤ, ညါအ့မ့ၢ်မ့ၢ်ဂ့ၤ, ကစၢ်ယွၤကအိၣ်ဒီးအီၤ လၢတၢ်ဆူးတၢ်ဆါအပူၤစ့ၢ်ကီးန့ၣ် ကစၢ်ယွၤကမၤဘျါက့ၤအီၤ, ကသံၣ်ဖီၣ်ကသီဖီၣ်တၢ်အီၣ်တၢ်အီလၢ ဟံးန့ၢ်အီၣ်အီဝဲတမံၤဘၣ်တမံၤစ့ၢ်ကီးန့ၣ် ကကဲထီၣ်တၢ်ဂံၢ်တၢ်ဘါလၢအဂီၢ်ဂ့ၤကတၢၢ်, ကစၢ်ဧၢ ဆိၣ်ဒီးမၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ်လီၤ ကစၢ်ယွၤကဆိၣ်ဂ့ၤက့ၤဒံး ပမိၢ်ပၢ်ဖံဖုလၢလဲၤတကဲက့ၤတကဲအိၣ်တ့ၢ်အိၣ်လၢဟံၣ်လၢဃီသ့ၣ်တဖၣ်လီၤ. တဂၤဘၣ်တဂၤ ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လီၤဆီဒၣ်တၢ် ပတံၤသၣ်ရဲၣ်ဘီပၢ်မ့ၢ်ဂ့ၤ, ဒီး ပညါတီကလုာ်ထူဖံသ့ၣ်တဖၣ်မ့ၢ်ဂ့ၤ, လၢမုၢ်ထံၣ်ပှၤတီၢ်အဆၢကတီၢ်န့ၣ် ကစၢ်ယွၤကဆိၣ်ဂ့ၤအီၤ, ဒီးပညါအ့ဖြ့ၣ်မိၢ်သ့ၣ်တဖၣ်လီၤ. ကစၢ်ယွၤကပၢၤစ့ၢ်ကီးအဝဲသ့ၣ်တဖၣ် ဒီးလီၤဆီဒၣ်တၢ်လီၤ ဟံၣ်ဖိဃီဖိလၢအံးထွဲကွၢ်ထွဲအီၤတဂၤဘၣ်တဂၤစ့ၢ်ကီးန့ၣ် ကပှဲၤစ့ၢ်ကီးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ်, ဒ်သိးကအံးထွဲကွၢ်ထွဲဘၣ်မိၢ်ပၢ်သ့ၣ်တဖၣ်အံၤ ဂ့ၤဂ့ၤဘၣ်ဘၣ်အဂီၢ်န့ၣ် ဆိၣ်ဂ့ၤဘၣ်စ့ၢ်ကီးဟံၣ်ဖိဃီဖိသ့ၣ်တဖၣ်တဂၤဘၣ်တဂၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လီၤဆီဒၣ်တၢ်ပဖံပဖု သူၣ်ပှၢ်သးပှၢ်သ့ၣ်တဖၣ်လၢအလီၢ်ကျဲသနၢၣ်ဒၣ်ဝဲစ့ၢ်ကီး ကပှဲၤစ့ၢ်ကီးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကလဲၤခီဖျိဘၣ်မုၢ်နံၤမုၢ်သီသ့ၣ်တဖၣ် ပှဲၤဒီးတၢ်ဂံၢ်တၢ်ဘါအဂီၢ် ကစၢ်ဧၢ ဆိၣ်ဒီးမၤစၢၤဘၣ်န့ၣ်တက့ၢ် လီၤဆီဒၣ်တၢ်လီၤ. ကစၢ်ယွၤကဆိၣ်ဂ့ၤက့ၤ ပထံတဘ့ၣ်ကီၢ်တဘ့ၣ်အံၤ တၢ်ဘၣ်လီၢ်ဘၣ်စးကအိၣ်က့ၤအဂီၢ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဒ်သိးထံဖိကီၢ်ဖိသ့ၣ်တဖၣ် ကလဲၤဘၣ်က့ၤဘၣ်ကဖံးအီၣ်ဘၣ်မၤအီၣ်ဘၣ်စ့ၢ်ကီး လၢတၢ်သဘျ့အဂီၢ်န့ၣ် ကစၢ်ယွၤဧၢ, သုးကျဲၤကတဲာ်ကတီၤစ့ၢ်ကီးတၢ်လၢ ပထံတဘ့ၣ်ကီၢ်တဘ့ၣ်အံၤအဂီၢ်န့ၣ်တက့ၢ်. လီၤဆီဒၣ်တၢ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲသ့ၣ်တဖၣ်အိၣ် တၢ်လီၢ်အါပူၤအါတီၤန့ၣ်လီၤ. တနီၤလၢကစၢၢ်ခံကလိလိလၢသံခိၣ်ထံဝၣ်ခိၣ်ထံ လၢဘ့လးပၢထံးသ့ၣ်တဖၣ်စ့ၢ်ကီးအိၣ်အဃိန့ၣ်လီၤ. တနီၤလၢခူလၢဝ့ၢ် ကစၢ်ယွၤကဆိၣ်ဂ့ၤက့ၤ ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲသ့ၣ်တဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤအီၤ လၢအလီၢ်ကျဲသနၢၣ်ဒၣ်ဝဲလီၤဆီဒၣ်တၢ် လၢအိၣ်လၢခုၣ်ခိၣ်ပှၢ်လၢ်ကျါသ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤကဒုးပူၤဖျဲးစ့ၢ်ကီးအီၤဒီးတၢ်ဆူးတၢ်ဆါလၢတူၢ်ဝဲတန့ၢ်ခီၣ်ဝဲတကဲ ဒီးတၢ်လၢလိၣ်ဒီးအီၤတမံၤဘၣ်တမံၤဒ်အမ့ၢ်တၢ်အီၣ်တၢ်အီတၢ်ကူတၢ်သိး ကသံၣ်ဖီၣ်ကသီဖီၣ်လၢကဘၣ်သူဝဲတမံၤဘၣ်တမံၤစ့ၢ်ကီးန့ၣ် ကစၢ်ယွၤကသုးကျဲၤကတဲာ်ကတီၤတၢ်လၢအဝဲသ့ၣ်တဖၣ်အဂီၢ် ဒီးကဒိးန့ၢ်ဘၣ်စ့ၢ်ကီးဝဲကူကူလၢလၢကန့ၢ်ကသ့အဂီၢ် မၤစၢၤဒီးဆိၣ်ဂ့ၤဘၣ်အီၤလီၤဆီဒၣ်တၢ် ကမ့ၢ်စ့ၢ်ကီးပှၤသ့ၣ်တဖၣ်လၢ အိၣ်ဒီးတၢ်သန့ၤအသးလၢကစၢ်ယွၤကန့ၢ်ကသ့စ့ၢ်ကီးအဂီၢ်န့ၣ် ကစၢ်ဧၢ, ဆိၣ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ်လီၤ ပခိၣ်ပနၢ်လၢဘၣ်မၤကစၢ်တၢ်ဖံးတၢ်မၤ ဒီးကဘၣ်လဲၤလၢတၢ်လီၢ်အါပူၤအါတီၤ ကဘၣ်ဆိၣ်ကစၢ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီးလီၤ. ကစၢ်ယွၤကအိၣ်ဒီးအီၤ တဂၤဘၣ်တဂၤလၢတၢ်လဲၤတၢ်က့ၤအပူၤ တနီၤကဘၣ်လဲၤတၢ်လၢတၢ်လီၢ်ယံၤ တနီၤကဘၣ်မၤတၢ်လၢတၢ်လီၢ်အဘူးသ့ၣ်တဖၣ် ကအိၣ်ဝဲဒၣ်အါဂၤဒီးအါကလုာ်အဃိန့ၣ်လီၤ. ကစၢ်ယွၤကဆိၣ်ဂ့ၤစ့ၢ်ကီးအဝဲသ့ၣ်တဖၣ် ထးခိၣ်တၢ်စံးတၢ်ကတိၤ ကစၢ်ကလုၢ်ကထါလၢရၤလီၤဝဲန့ၣ် ကမ့ၢ်စ့ၢ်ကီးတၢ်မူထီၣ်ဂဲၤထီၣ်လၢ တၢ်ရၤလီၤလၢတၢ်လီၢ်တတီၤဘၣ်တတီၤကန့ၢ်ကသ့စ့ၢ်ကီးအဂီၢ်န့ၣ် ကစၢ်ယွၤဆိၣ်ဂ့ၤစ့ၢ်ကီး ဖိမုၣ်ဖိခွါလၢကဘၣ်မၤနၢၤတၢ်ဖံးတၢ်မၤသ့ၣ်တဖၣ်တဂၤဘၣ်တဂၤန့ၣ်တက့ၢ်. ဒီးလီၤဆီဒၣ်တၢ်လီၤ တနံၤညါအံၤစ့ၢ်ကီးလီၤ ပခရံာ်တၢ်အိၣ်ဖှိၣ်အံၤအိၣ်စ့ၢ်ကီးဒီးတၢ်ထုကဖၣ်တနံၤအဃိ လီၤဆီဒၣ်တၢ် ပခိၣ်ပနၢ်လၢကဘၣ်ဝးနုာ်တၢ်ထုကဖၣ်တဂၤဘၣ်တဂၤစ့ၢ်ကီး ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကစၢ်ယွၤကမၤစၢၤအီၤဒ်သိးအတၢ်ဆၢကတီၢ်လၢကဘၣ်ဝးနုာ်ဝဲစ့ၢ်ကီးန့ၣ် ကသ့ၣ်နီၣ်ဘၣ်ဝဲဂ့ၤဂ့ၤဘၣ်ဘၣ်အဂီၢ် မၤစၢၤဒီးဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တဂၤဘၣ်တဂၤစ့ၢ်ကီး လၢတၢ်ဟ့ၣ်လီၤသးလၢတၢ်ထုကဖၣ်အပူၤအံၤစ့ၢ်ကီးန့ၣ် ကစၢ်ယွၤကဆိၣ်ဂ့ၤစ့ၢ်ကီးအီၤန့ၣ်တက့ၢ်. ဒီးဟါလီၤခီ အိၣ်စ့ၢ်ကီးဒီးနွံဖးဖီတၢ်ဘူၣ်တၢ်ဘါန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ လီၤဆီဒၣ်တၢ်ကစၢ်ကလုၢ်ကထါလၢကသီထီၣ်သ့ၣ်တဖၣ်စ့ၢ်ကီးန့ၣ် ကမ့ၢ်စ့ၢ်ကီးတၢ်ဟဲခီဖျိသးလၢကစၢ်ယွၤနီၢ်နီၢ်ကန့ၢ်ကသ့အဂီၢ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. လီၤဆီဒၣ်တၢ်လီၤ တၢ်ဆၢကတီၢ်တကတီၢ်ညါအံၤ ပသရၣ်မုၣ်လၢ ဆှၢပှၤလၢ ကစၢ်ခီၣ်ထံးမဲာ်ညါဒ်အမ့ၢ် ပသရၣ်မုၣ်မၤအံၤ ဒီးပဖိမုၣ်သ့ၣ်တဖၣ်လၢကဘၣ်ဖီၣ်စဲးဖီခါသ့ၣ်တဖၣ် ကစၢ်ယွၤကဆိၣ်ဂ့ၤဒံးအီၤ, ကစၢ်ယွၤကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢကစၢ်တၢ်ဖံးတၢ်မၤအပူၤန့ၣ် ကမၤဘၣ်ဒံးဝဲဂ့ၤဂ့ၤဘၣ်ဘၣ်အဂီၢ်အိၣ်ဒီးအီၤန့ၣ်တက့ၢ်. ဒီးပဖိမုၣ်လၢဒိးန့ၢ်ပှၤတၢ်ဂီၤစ့ၢ်ကီးလီၤ. ကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကဟ့ၣ်အါထီၣ်ဒံးအီၤ တၢ်ကူၣ်သ့လၢကစၢ်တၢ်ဖံးတၢ်မၤအပူၤန့ၣ်တက့ၢ်. အဒိၣ်အါလီၤ. ပဖိမုၣ်စ့ၢ်ကီးလၢဆှၢပှၤလၢတၢ်ဒ့မ့ၢ်ဂ့ၤ, ဒ်ကစၢ်ယွၤဆိၣ်ဂ့ၤတ့ၢ်လံအီၤ, ဒီးမၤဘၣ်ဒ်ကစၢ်ယွၤတၢ်ဖံးတၢ်မၤအသိးအဃိန့ၣ် ကစၢ်ယွၤကဆိၣ်ဂ့ၤဒံးအီၤ, လၢတၢ်ဖံးလိမၤဒိးအဆၢကတီၢ်စ့ၢ်ကီးလီၤ. ကစၢ်ယွၤကဟ့ၣ်အီၤခိၣ်နူာ်လၢအဂ့ၤ, ဒီးကစၢ်ယွၤကဆိၣ်ဂ့ၤစ့ၢ်ကီးအီၤလၢတၢ်ဖံးလိမၤဒိးအပူၤ ကဒိးန့ၢ်စ့ၢ်ကီးတၢ်သူၣ်ခုသးခု, တၢ်သူၣ်မုာ်သးမုာ်လၢတၢ်ဖံးလိမၤဒိးတကတီၢ်ဘၣ်တကတီၢ်ကန့ၢ်ကသ့အဂီၢ် ဆိၣ်ဂ့ၤအီၤဒီးပၢၤအီၤ, ဒီးကမၤဘၣ်ဒ်နတၢ်ဖံးတၢ်မၤဒိၣ်ဒိၣ်မုၢ်မုၢ်အဂီၢ်န့ၣ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. အဒိၣ်အါလီၤ. ပဖံဖံ လၢထီဘိအိၣ်လၢပကပၤဒီးဆှၢတ့ၢ်လံပှၤလၢတၢ်သူၣ်ဝံၣ်သးဆၢတၢ်ဒ့စ့ၢ်ကီးလီၤ. ကစၢ်ယွၤကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကကဲထီၣ်ဒံး တၢ်သန့ၤလၢဖိမုၣ်ဖိခွါ လံာ်မုၣ်လံာ်ခွါသ့ၣ်တဖၣ်အဂီၢ် ကန့ၢ်ကသ့အဂီၢ် ဆိၣ်ဂ့ၤဒီးမၤစၢၤဘၣ်အီၤ, ဒီးဆိၣ်ဂ့ၤဘၣ်စ့ၢ်ကီးပဖုဖုစ့ၢ်ကီးလီၤ. ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ပစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. တၢ်လၢလိၣ်သ့ၣ်တဖၣ်စ့ၢ်ကီး ဒ်ကစၢ်ယွၤမၤစၢၤတ့ၢ်လံပှၤ လီၤဆီဒၣ်တၢ်စဲးဖီခါတၢ်ပီးတၢ်လီလၢပသူအီၤသ့ၣ်တဖၣ်အံၤန့ၣ် ဒ်မ့ၢ်ကစၢ်တၢ်အသိးဒီးကစၢ်ယွၤဆိၣ်ဂ့ၤတ့ၢ်လံ, ဒီးကစၢ်ယွၤကဆိၣ်ဂ့ၤဒ်တၢ်ပီးတၢ်လီမ့ၣ်အူဖးဆါစဲးဖီကဟၣ်တမံၤဘၣ်တမံၤအံၤ ခါဆူမဲာ်ညါပကသူဘၣ်ဒံးအီၤ လၢကစၢ်ဘီမုၢ်တၢ်သးခုကစီၣ်ကန့ၢ်ကသ့ဒံးအဂီၢ်န့ၣ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဒီးလီၤဆီဒၣ်တၢ်လီၤ ပဒီပုၢ်ဒီဝဲၢ်တဂၤဘၣ်တဂၤလၢပပာ်ဖှိၣ်ထီၣ်ပသး လၢတၢ်ဆၢကတီၢ်လၢဂီၤထၢၣ်သၢတၢ်ဘူၣ်တၢ်ဘါတကတီၢ်အံၤ ကစၢ်ယွၤကဆိၣ်ဂ့ၤက့ၤ ပခိၣ်ပနၢ်ပဒီပုၢ်ဒီဝဲၢ်ကိးဒံနီၢ်ဂၤဒဲး လၢဟဲဒီးအးလီၤအသးလၢကစၢ်ယွၤစုပူၤစ့ၢ်ကီးလီၤ. ကစၢ်ယွၤကဆိၣ်ဂ့ၤအီၤ တၢ်လၢလိၣ်ဒီးအီၤတမံၤဘၣ်တမံၤစ့ၢ်ကီးန့ၣ် ကစၢ်ယွၤကမၤလၢမၤပှဲၤန့ၢ်စ့ၢ်ကီးအီၤန့ၣ်တက့ၢ်. လီၤဆီဒၣ်တၢ်လီၤ တနံၤညါအံၤအတီၢ်ပူၤ ပှၤလၢကဘၣ်ဖံးဘၣ်မၤဘၣ်လဲၤဘၣ်က့ၤသ့ၣ်တဖၣ်စ့ၢ်ကီးအဒိၣ်အါ, ပှၤလၢကဘၣ်မၤတၢ်လၢဆီၣ်ကရၢၢ်တၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ ကစၢ်ယွၤကဆိၣ်ဂ့ၤအီၤ, ဒီးကဘၣ်မၤတၢ်လၢစံာ်ခိၣ်ပျီပူၤမ့ၢ်ဂ့ၤ, ဒီးကဘၣ်လဲၤတၢ်လၢရူလၢတ့သ့ၣ်တဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤစ့ၢ်ကီးအီၤ, အဒိၣ်အါလီၤ. ပဖိပလံၤသ့ၣ်တဖၣ်လၢမၤတၢ်လၢထံဂၤကီၢ်ဂၤ တနီၤကမ့ၢ်စ့ၢ်ကီးတၢ်အိၣ်ဘှံးအိၣ်သါအဆၢကတီၢ်, တနီၤကမ့ၢ်စ့ၢ်ကီးတၢ်ဖံးတၢ်မၤအဆၢကတီၢ်, ကစၢ်ယွၤကဆိၣ်ဂ့ၤက့ၤ ပဒီပုၢ်ဒီဝဲၢ်လၢ ဘၣ်လဲၤဖံးလဲၤမၤလၢထံဂၤကီၢ်ဂၤသ့ၣ်တဖၣ်စ့ၢ်ကီး, တၢ်ဘၣ်ထွဲဘၣ်ဃးဒီးမူသကိးတံၤသကိးမ့ၢ်ဂ့ၤ, တၢ်ဘၣ်ထွဲဘၣ်ဃးဒီးကလုာ်ဂၤမ့ၢ်ဂ့ၤ, သုတကဲထီၣ်တၢ်ကီတၢ်ခဲ တၢ်တံာ်မုၢ်တံာ်တာ်လၢအဂီၢ်တဂ့ၤ. မ့မ့ၢ်တခီ အဝဲသ့ၣ်တဖၣ်လၢတၢ်ဃုဖံးဃုမၤအပူၤစ့ၢ်ကီး ကဘၣ်ဘျုးဘၣ်ဖှိၣ်စ့ၢ်ကီးလၢကစၢ်ကန့ၢ်ကသ့အဂီၢ်န့ၣ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. အဒိၣ်အါလီၤလၢပထံလီၢ်ကီၢ်ပူၤ တၢ်ဖံးတၢ်မၤလၢစ့ၢ်ကီးပျီပူၤ, ဒီးတၢ်ဖံးတၢ်မၤလၢခုၣ်ခိၣ်ပှၢ်လၢ်ကျါ တၢ်မၤသံ ကဆီတၢ်ဖံးတၢ်မၤသ့ၣ်တဖၣ် ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ်တဖၣ် တနီၤကဘၣ်ကူၣ်သ့ကူၣ်ဘၣ်, ကစၢ်ကဒုးပူၤဖျဲးစ့ၢ်ကီး ဒီးတၢ်တလံၤတလဲၣ်ဘၣ်ဒိဘၣ်ထံးသ့ၣ်တဖၣ်ခဲလၢာ် လၢဒီတနံၤညါအတီၢ်ပူၤစ့ၢ်ကီးလီၤ. ပာ်အလီၢ်လၢနစုပူၤ တဂၤလၢအတၢ်ဖံးတၢ်မၤလၢအလီၤကျဲသနၢၣ်ဒၣ်ဝဲန့ၣ် ကမၤဘၣ်တၢ်ဂ့ၤဂ့ၤဘၣ်ဘၣ်အဂီၢ် ဆိၣ်ဂ့ၤဒီးပၢအီၤန့ၣ်တက့ၢ်. ပစံးဘျုးကစၢ်ယွၤလၢကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါခဲလၢာ်အဃိန့ၣ်လီၤ. အဒိၣ်အါလီၤ ပၢစ့ၢ်ကီးပှၤလၢတနံၤညါအံၤန့ၣ်တက့ၢ်. အိၣ်ဒီးပှၤတက့ၢ်. ဆိၣ်ဂ့ၤက့ၤ ပှၤလၢလိၣ်ဘၣ်နတၢ်မၤစၢၤကိးဒ်နီၢ်ဂၤဒဲးန့ၣ်တက့ၢ်. ကွၢ်ကပၤန့ၢ်ဘၣ်ပတၢ်ဂံၢ်စၢ်ဘါစၢ် ဒီးတူၢ်လိာ်ဒီးမၤလၢမၤပှဲၤက့ၤပတၢ်ဃ့ထီၣ်ကိးထီၣ်ဒ်တၢ်ဘၣ်နသးအသိးန့ၣ်တက့ၢ်. လၢခရံာ်ကစၢ်မံၤဃ့နၤ ဒီးပစံးဘျုးနၤဒီးပဒိးအးလီၤက့ၤ တၢ်ဆၢကတီၢ်ခဲလၢာ်လၢနစုပူၤလီၤ. ပၢ်သးဘိယွၤပကစၢ်ဧၢ, အၤမ့ၣ်. ပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. လၢ်လၢ်ပကမၤဒ်ပျဲၢ်ပှၤကမၤအိၣ်ဒီးပှၤအသိးန့ၣ်တက့ၢ်. သုဒုးလဲၤပှၤဆူတၢ်လ့ပစီအိၣ်တဂ့ၤ, မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. ဆူနပသးခုပျံၤထီၣ်မဲာ်, လၢနပတၢ်မၤစၢၤဝဲ, ပတၢ်အိၣ်ဆၢအလိၤလၢ နမ့ၢ်တ့လီၤကစၢ်ယွၤ, တၢ်ဒိးစၢ် ပတၢ်မုၢ်လၢ် ပလၢပလဲၤပတၢ်မ့ၢ်ပ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, အတၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှီၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤဘၣ်လၢခရံာ်ဖိဟံၣ်ဒူၣ်ဃီထၢကိးဒူၣ်ဒဲးအလိၤ လၢဟံၣ်လၢယွၤပၢ, ဒီးကမ့ၢ်ဟံၣ်လၢလီၤကွၢ်လိဒ်တနံၤအံၤကစၢ်ကလုၢ်ကထါလၢကဲထီၣ်ဒိၣ်ထီၣ်ထီ, ဒီးယွၤကဆိၣ်ဂ့ၤဘၣ်တနံၤအံၤပိာ်မုၣ်ကရၢခိၣ်နၢ်သ့ၣ်တဖၣ်ဒီးပှၤလၢမၤသကိးတၢ်လၢတီခိၣ်ရိၣ်မဲ ပှၤလၢတၢ်ဘူၣ်တၢ်ဘါ, ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်, ဒူၣ်ဖိထၢဖိတနီၤလၢအိၣ်ဒီးတၢ်လဲၤတၢ်က့ၤတၢ်ဖံးတၢ်မၤ, ယွၤကဆိၣ်ဂ့ၤဘၣ်တနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢသရိာ်စိမိၤအပူၤအသိးန့ၣ်, ကဆိၣ်ဂ့ၤစ့ၢ်ကီးကစၢ်ဖိမုၣ်ဖိခွါလၢဘူၣ်သကိးဘါသကိးလၢ Zoom meeting အပူၤ Facebook live stream, YouTube သ့ၣ်တဖၣ် ဒီးပှၤမၤသကိးတၢ်, ယွၤအတၢ်ဆိၣ်ဂ့ၤကလီၤဘၣ်လၢမိၢ်ပၢ်သူၣ်က့သးပှၢ်သ့ၣ်တဖၣ်, မိၢ်ပၢ်သူၣ်စၢ်သးဘီၣ် ဃုာ်ဒီးသူၣ်စၢ်သးဘီၣ်သ့ၣ်တဖၣ်ဒီးဖိဒံဖိသၣ်ကိးဒံနီၢ်ဂၤဒဲးအလိၤ, အဒိၣ်အါတနံၤညါအံၤပှၤလၢနုာ်လီၤတၢ်ထုကဖၣ်တၢ်သွဲ ဃုာ်ဒီးနွံဖးဖီတၢ်ဘူၣ်တၢ်ဘါ ပှၤလၢဘၣ်တီခိၣ်ရိၣ်မဲ ပှၤကလုာ်လၢမ့ၢ်ပှၤကညီကလုာ်အံၤအလိၤ, ဃုာ်ဒီးထံကီၢ်တဘ့ၣ်အံၤ ဒီးအဒိၣ်ကတၢၢ်ပဝဲတဂၤဘၣ်တဂၤလၢတနံၤညါအံၤ အိၣ်လၢကစၢ်ခီၣ်ထံးမဲာ်ညါလၢစးထီၣ်မုၢ်တနံၤညါအံၤ, ကိးဒံနီၢ်ဂၤဒဲးအလိၤ တၢ်အိၣ်မူလၢအပၢဒံးထံကလ့ၢ်ဒံးမဲအသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲကနံၣ်အံၤဒီးဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ဟ့ၣ်ပှၤမုၢ်နံၤသီတနံၤ. Happy New Day to you all. တၢ်ဘျုး.